ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ်လါထ့ကူၣ်လီၤ 6 သီ မုၢ်ယူာ် 2764 မ့မ့ၢ်လၢခရံာ်နံၣ်တခီကမ့ၢ်ဝဲဒၣ် February 18 သီ 2025 န့ၣ်လီၤ. လၢတၢ်အိၣ်သးတၢ်ဟူထီၣ်သါလီၤ ကိးပၤကိးပၤ ကိးမံၤကိးမံၤ အဃိဒီးခဲအံၤတနံၤညါအံၤ ပအိၣ်ဝဲဒၣ်ဒီး ပပှၤသးစၢ် ပသရၣ်မၤတၢ်တၢ် MTT ဒၣ်ဝဲ ဒီးပကိးစ့ၢ်ကီးလၢသရၣ်ပှဲၤမူ အဃိန့ၣ်ဒီး ပကနုာ်လီၤသံကွၢ်တၢ်သံကွၢ်ကအိၣ်ဝဲဒၣ်ခံထံၣ်ဖိ ခီဖျိလၢတၢ်အိၣ်သးဒ်အံၤအဃိန့ၣ်ဒီး ပကြၢးလၢပကညီဖိသ့ၣ်တဖၣ် အါဘျီအါစုအါဘျီန့ၣ် ပဆၢတဲာ်လိာ်တၢ်ညီ တဘျီတခီၣ်န့ၣ်ဒီး ပဆၢတဲာ်တၢ် တၢ်လၢပကြၢးဆၢတဲာ်အီၤန့ၣ် ပဆၢတဲာ်အီၤတန့ၢ်ဘၣ်. နာ်က့လၢတၢ်အိၣ်သးယါအံၤန့ၣ်ဒီး အတမ့ၢ်ထဲပှၤတဂၤတၢ်ဂ့ၢ်ကီဘၣ်. အဘၣ်ထွဲဘၣ်ဃးဒီးပှၤတဘျုးဒ်တဘျုးဂၤဒီးပှၤဒိၣ်ဒီးပှၤဆံးဖံးတၢ်မၤတၢ်အဃိန့ၣ်န့ၣ် တနံၤညါအံၤ ပကနုာ်လီၤသံကွၢ်ဝဲဒၣ်ပသရၣ်မၤတၢ်တၢ်လၢတၢ်သံကွၢ်ခံထံၣ်ဖိန့ၣ်လီၤ. အဃိန့ၣ်ဒီးတချုးဒံးလၢပနုာ်လီၤသံကွၢ်ဒံး ပသရၣ်မၤတၢ်တၢ် တၢ်သံကွၢ်ခံထံၣ်ဖိဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. ခဲဒုးပတူၢ်လိာ်မုာ်နၤလၢ ကီၢ်သူလ့ၤ Direction ပသးခုဒိၣ်မးလီၤ ပထံၣ်ဘၣ်နၤသရၣ်. မ့ၢ်တၢ်ဘျုးလၢနကွဲမုာ်ကဒီးယၤတဘျီဒီး တၢ်သံကွၢ်ဟီန့ၣ် ဘၣ်ဃးဝဲဒၣ်လၢပပှၤကညီအကျါန့ၣ်လီၤ. တၢ်ဟူထီၣ်သါလီၤလၢဘိၣ်ဆံသူၣ်အတၢ်ဂ့ၢ်, ဒီးဘိၣ်ဆံသူၣ်ဒုး လၢပှၤကညီအကျါန့ၣ်ဒီး ပတဲတ့ၢ်အဂ့ၢ်တဘျုးဘျီယဲၢ်လံ. လၢပှၤဂ့ၤကတၢၢ်အကျါဒီး အါတက့ၢ်လၢယတဲအီၤက့ၤ, ဒီးလၢပှၤအၢအကျါန့ၣ်ဒီး ယတဲစ့ၢ်ကီးပှၤဝဲန့ၣ်ပာ်ဃုာ်က့ၤ. အဃိဒီးလၢပှၤသ့စံးသ့ကတိၤအကျါဒီး ပာ်ဃုာ်က့ၤ, ပှၤလံၣ်အီၣ်လီအီၣ်တၢ်အကျါ ပှၤဖျဲးဒီးပာ်ဃုာ်က့ၤ. နာ်က့ဒီး လၢတၢ်လဲၤတရံးအသးတဝီညါအံၤဟီန့ၣ်န့ၣ် ပထံၣ်ဘၣ်လၢ ဟူထီၣ်သါလီၤ ဒီတကုာ်ဒီထံဒီကီၢ်လီၤ. လၢယိၤကီၢ်မ့ၢ်ဂ့ၤ တမ့ၢ်ထဲပှၤကညီလၢၤဘၣ်, ယိၤကီၢ် ပာ်ဃုာ်ကီၢ်ပယီၤလၢအကျါပာ်ဃုာ်ဒီး ပပှၤကညီ လၢအမ့ၢ်ဝဲဒၣ်ဘိၣ်ဆံသူၣ်န့ၣ်လီၤ. လၢတၢ်ဂ့ၢ်တခါအံၤအဃိန့ၣ်န့ၣ် ပှၤအါဂၤဆၢတဲာ်ဝဲတနီၤနီၤ ဒီးပတဲတ့ၢ်လံတဘျုးခါလံ နာ်က့အီၤန့ၣ် နကဟ့ၣ် ပအဲၣ်ဒိးသ့ၣ်ညါတၢ်ဂ့ၢ်ဝဲန့ၣ် အကတၢၢ်အသးကမၤသးဒ်လဲၣ်. မ့တမ့ၢ်န့ၣ် အကတၢၢ်အသးညီညီသ့ဧါဝဲန့ၣ်န့ၣ် ခီဖျိန့ၣ်ဒီး နကတဲပၠးန့ၢ်ပှၤတၢ်ဂ့ၢ်အတကွီၣ်န့ၣ် ကလဲၤတုၤဖဲလဲၣ် ပအဲၣ်ဒိးသ့ၣ်ညါ တဲပၠးဖဲနတဲပၠးသ့ပ့ၤလီၤ တၢ်ဆၢကတီၢ်လၢနစုပူၤန့ၣ်လီၤ. တၢ်ဘျုး. မ့ၢ်သုးခိၣ်ဆံသူၣ်တၢ်ဂ့ၢ်န့ၣ် ပမ့ၢ်တဲဒုးပှၤဖးထီနၤ, နာ်က့အီၤဒုးကတဲအီၤလၢဖုၣ်လီၤ. တၢ်ဂ့ၢ်ဝဲအံၤန့ၣ် ပမ့ၢ်တဲန့ၣ် စးထီၣ်သးလၢ NCA တၢ်ဂ့ၢ်ဒၣ်ဝဲန့ၣ်, လၢတၢ်ပတုာ်တၢ်ခး NCA တၢ်ဂ့ၢ်, တၢ်လၢပှၤကီၢ်ပယီၤပှၤဒုးအိၣ်ထီၣ် NCA န့ၣ် တၢ်လၢ NCA ပှၤဒုးအိၣ်ထီၣ်ဝဲ ကိးဝဲ အဝဲ NCA န့ၣ် National Ceasefire Agreement ဝဲန့ၣ် တၢ်လၢပှၤကမၤတၢ်ပတုာ်တၢ်ခးန့ၣ် ကီၤလၤဝါကိးလၢ Peace Industry Complex ခီမီန့ၣ် ပှၤဒုးအ့ၣ်လီၤပှၤကညီဝံၤလီၤန့ၣ် မၢအိၣ်ဃူအိၣ်ဖိးလိာ်သး တုၤလၢမၢအိၣ်ဃူအိၣ်သးလီၤန့ၣ် သုသ့ၣ်န့ၣ် အိၣ်ဒီးကျိၣ်စ့သ့ၣ်တဖၣ်အိၣ်မး. အဃိန့ၣ် ပမ့ၢ်ကွၢ်လၢ NCA ကဲထီၣ်အဂ့ၢ်န့ၣ် ပမ့ၢ်ကွၢ်လၢအပူၤကွံာ်န့ၣ် ပှၤလၢလဲၤဘျၢလီၤက့လၢ NCA န့ၣ် အိၣ်မနုၤလဲၣ်, နီၣ်ဝ့ ဒီးတရူး ဒီးယိၤ, အဝဲန့ၣ် ပတဲလၢထံကီၢ်သၢဘ့ၣ်န့ၣ် ပတဲမးလၢ ဒီး Japan န့ၣ်ပာ်ယံၤမး Japan န့ၣ်ပာ်ယံၤ ထံကီၢ်သၢဘ့ၣ်လွံၢ်ဘ့ၣ်န့ၣ် လဲၤဘျၢလီၤက့န့ၣ် လၢ NCA ဖီခိၣ်န့ၣ် ခီမီန့ၣ် သုသုထုးထီၣ်ဝဲက့လၢပှၤသ့ၣ်တဖၣ်န့ၣ် သုတခးလိာ်သးအဂီၢ်န့ၣ် သုသုထုးထီၣ်က့ ဒီးလၢတၢ်ထုးထီၣ်က့ဝဲဖီခိၣ်ဝံၤဒုန့ၣ် အခီမီန့ၣ် က့ဒုနဟ့ၣ်လီၤပှၤန့ၣ် တမ့ၢ်လၢကအဲၣ်ဒိးဟ့ၣ်ခီလီၤပှၤနီတဂၤဘၣ်. နမ့ၢ်နၢ်ဟူလၢဟးတဲဝဲတၢ်မုာ်တၢ်ခုၣ်မနုၤန့ၣ် အိၣ်ဒၣ်ဟးတဲအီၤ ဟးကၠီၣ်ဆါဝဲဒၣ် အ business ဟးကၠီၣ်ဆါဝဲမုၢ်ကျိၤဝဲၤကွာ်လီၤ. ပမ့ၢ်ကွၢ်အသိးလၢ NCA န့ၣ် ပှၤလၢတၢ်မၤအီၣ်မုၢ်ကျိၤဝဲၤကွာ်န့ၣ် ခွဲးလီၤလိာ်သး ခွဲးလီၤလိာ်သး ဒီးမ့မ့ၢ်လၢနီၣ်ဝ့န့ၣ် အဝဲကမၤဝဲဒၣ် deep sea port လၢတဝဲၢ်န့ၣ် အဝဲန့ၣ်လၢ NCA ဖီခိၣ်န့ၣ် နီၣ်ဝ့တၢ်တီၢ်န့ၣ် ကတ့ထီၣ်ဝဲဒၣ် ပီၣ်လဲၣ် အဝဲကဘီထံယီၢ်လၢတဝဲၢ်န့ၣ် အဝဲန့ၣ် လီၤလၢဝဲဒၣ် 1 billion လၢ dollar န့ၣ်ဘၣ်ယၤ ဒီးဖဲဖဲန့ၣ်န့ၣ် တဝဲန့ၣ် န research အဝဲအိၣ် မ့ၢ် အိၣ်ဒီး source ခဲလၢာ်ဒီးတၢ်ဒ်န့ၣ် အဝဲနာ်က့ပှၤတတဲလၢၤဘၣ်မး တၢ်ဒ်န့ၣ် လၢ 2010 လၢန့ၣ်လံမးနီၤ အဝဲန့ၣ် လၢခံလီၤန့ၣ် ဘၣ်ဃးတၢ်ဂ့ၢ်ဝဲန့ၣ်န့ၣ် နီၣ်ဝ့ဒီး Japan ဘၣ်ယၤ Australia ဒီး Korea န့ၣ် ပာ်ဝဲန့ၣ်ဘၣ်ဃးလၢ ကွၢ်ဒၣ်လၢ project တဝဲ deep sea port project ဝဲန့ၣ် အဝဲန့ၣ်ကဲထီၣ်သးဖဲန့ၣ်မးနီၤ အဝဲန့ၣ်မ့ၢ်လၢလၢခံလီၤန့ၣ် တၢ်ပိာ်ထွဲန့ၣ် တဝဲ deep sea port န့ၣ် တကဲထီၣ်လၢၤဘၣ် အတကဲထီၣ်ဘၣ်အီၤဒ်န့ၣ် လၢတၢ်ဂ့ၢ်အကလုာ်ကလုာ်မးနီၤ ပတဲမးဘၣ်ဒီးတကဲလၢၤဘၣ် တခါ နာ်က့အီၤန့ၣ် တရူးအီၤန့ၣ် အဝဲဒုးအိၣ်ထီၣ်ဝဲ NCA န့ၣ် တၢ်တီၢ်န့ၣ် အဝဲကမၤဝဲဒၣ် ကီၤလၤဝါကိးဝဲဒၣ်လၢ အဝဲ One Belt One Road န့ၣ် အခီမီကျဲတဘိန့ၣ် လဲၤလီၤန့ၣ် ကမၤဝဲ development န့ၣ် အဃိန့ၣ် နမ့ၢ်ကွၢ်လၢ development လၢတရူးကမၤဝဲတၢ်လဲၤထီၣ်လဲၤထီန့ၣ် စးထီၣ်ဝဲလၢ ကၤပူၤဆါ စးထီၣ်လၢ Vietnam န့ၣ် ကျဲခဲခီတဘိ ကဟဲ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 ဘၣ်ဝဲဒၣ်ဘီကီး ကဟဲလီၤဘီ ဟဲဝဲဒၣ်လၢ ဟဲဝဲဒၣ်လၢ Vietnam ဟဲလီၤဝဲဒၣ် ခးပူၤဆါ, ခးပူၤဆါခီဆူယိၤကီၢ်လီၤန့ၣ် အတၢ်န့ၣ်က့ၤကတၢၢ်လီၤကဒါဝဲဒၣ်လၢရၤမတံန့ၣ် အကျဲန့ၣ် အဝဲန့ၣ် အကိးဝဲဒၣ် One Belt One Road န့ၣ် ပာ်မ့ၢ်န့ၣ်တခါအံၤ မ့ၢ်လီၤန့ၣ် မ့ၢ်ကွၢ်ကဒါလၢဝဲတခီန့ၣ် ဟဲလီၤလၢ Yunnan န့ၣ် ဟဲလီၤလၢ Yunnan လီၤန့ၣ် ဟဲလီၤဝဲဘၣ်လၢ Shan State လၢယိၤဒိၣ်ကီၢ်စဲၣ်န့ၣ် ဟဲလီၤတဆီဆီလၢ လီၤလီၤလီၤဘၣ်တုၤလီၤဝဲဒၣ်လၢဝ့ၢ်တကူၣ်ညါန့ၣ် အဝဲန့ၣ် One Belt One Road န့ၣ် တၢ်လဲၤယါန့ၣ် အဃိန့ၣ်ဒီး ပှၤဒိၣ်န့ၣ် အဝဲဒုးအိၣ်ထီၣ်ဝဲဒၣ် အဝဲဒုးအိၣ်ထီၣ်ဝဲမုၢ်ကျိၤဝဲၤကွာ်ဖးဒိၣ်တခါနာ်က့န့ၣ် ကိးသဒၢလီၤဝဲမံၤလၢ NCA ယါန့ၣ် နီၢ်ကီၢ်န့ၣ် ဒီး လၢ NCA ဖီခိၣ်န့ၣ်ဒီး KNU န့ၣ် လဲၤ sign ဝဲ NCA, KNU န့ၣ် လဲၤ sign NCA လံခံနံၤလီၤဒ်န့ၣ် ပယီၤတဲသ့လၢကမၤဝဲဒၣ်တၢ်လဲၤထီၣ်လဲၤထီ, ဒီးတၢ်လဲၤထီၣ်လဲၤထီန့ၣ်ဒီး ပသ့ၣ်ညါအသိးလီၤ လံာ်လဲၢ်န့ၣ်အိၣ်လီၤတၢ်ဝဲနီၢ်ကီၢ်န့ၣ် လၢဒဝဲၢ်တပၤန့ၣ် ပှၤဟံးမူဒါအိၣ်, ဒီးမ့မ့ၢ်ဒ်သိးလၢ သုးက့နွံ သုးက့ဃုဒီးသုးက့လွံၢ်န့ၣ် ပှၤဟံးမူဒါန့ၣ် ဖဲန့ၣ်အခါန့ၣ် မ့ၢ်ယၤ Roger Khin အဝဲန့ၣ် အဝဲန့ၣ်ကမၤဝဲဒၣ်လၢဟီၣ်ခိၣ်မဲာ်ဖံးခိၣ်တၢ်လဲၤထီၣ်လဲၤထီ, အကတ့ထီၣ်မုၢ်ကျိၤဝဲၤကွာ်လၢတၢ်သူၣ်တၢ်ဖျးမ့ၢ်ဂ့ၤ လၢခံန့ၣ်ပၣ်ဃုာ်ဒီး casino မ့ၢ်ဂ့ၤ တၢ်တဖၣ်န့ၣ် တရူးန့ၣ် အဘျၢလီၤစ့ဖဲန့ၣ်လီၤ. အဝဲန့ၣ် မ့မ့ၢ်လၢ သုးက့တၢ သုးက့တၢ သုးက့သၢ သုးက့ယဲၢ်န့ၣ် အဝဲန့ၣ် တဂၤလၢတၢ်နၢ်ပၢၢ်မ့ၢ်တကမၣ်ဝဲန့ၣ် အဝဲန့ၣ် တၢ်ဒိၣ်မူန့ၣ် ထူထူလၢတၢ်မၤ, အဝဲန့ၣ်လၢကတီဝဲဒၣ်ထံတမၢ အဝဲန့ၣ် ခီမီန့ၣ်လၢကၢ်သိးလၢ နွံ နွံဃုလွံၢ်န့ၣ် နီၢ်ကီၢ်နွံဒီးဃုန့ၣ်အိၣ်လီၤဆီလီၤ. နွံဒီးဃုန့ၣ် အဝဲန့ၣ် Roger Khin ယၤဒီးခံဂၤသၢဂၤတကိးဖဲန့ၣ် KNU န့ၣ် ဒုးအိၣ်ထီၣ်ဝဲဒီးမုၢ်ကျိၤဝဲၤကွာ်ကမံးတံာ်တဒူၣ်ဖဲန့ၣ် အဝဲန့ၣ်အိၣ်လီၤမး. ဒီးမ့မ့ၢ်လၢသုးက့လွံၢ်ဂီၤဒ်န့ၣ် ဘၣ်ဃးလၢဒဝဲၢ် ဒီးဖဲသုးက့ဃုဒီးသုးက့နွံန့ၣ် အဝဲန့ၣ် မုၢ်ကျိၤဝဲၤကွာ်ကမံးတံာ်ဝဲန့ၣ် ဒုးအိၣ်ထီၣ်ဝဲတၢ်မၤသ့ၣ်တဖၣ်န့ၣ် အိၣ်ဝဲဒၣ် company တဘျုးဖျၢၣ်ညါမးဖဲန့ၣ် အ company တဘျုးဖျၢၣ်ဒီးန့ၣ် ဘၣ်ထွဲဝဲဒီး KNU လီၤ. နီၢ်ကီၢ်န့ၣ် KNU န့ၣ် အဝဲထီၣ်ဘိန့ၣ် KNU န့ၣ် အဝဲတမၤတၢ်လၢကစၢ်မံၤဘၣ်. အါတက့ၢ်သူဝဲလၢအဖိမံၤ အသူဝဲလၢအလံၤမံၤ အသူဝဲမးလၢ အဝဲန့ၣ် အကစၢ်န့ၣ် တသူဝဲလၢကစၢ်မံၤဘၣ်. တဘျီအါတက့ၢ်န့ၣ် မၤညီနုၢ်ညီဒွးဝဲယါန့ၣ်မးနီၤ. အပၢၢ်ဒုးတၢ်လၢအိၣ်လၢယိၤကီၢ်နာ်က့န့ၣ် နမ့ၢ်အိးထီၣ်ဘဲနၤန့ၣ် တအိးထီၣ်လၢကစၢ်မံၤဘၣ်. အိးထီၣ်လၢအဒံၣ်မံၤဖိမံၤ အိးထီၣ်လၢပှၤအိၣ်လၢယိၤတၢ်ဂီၤမံၤသ့ၣ်တဖၣ်. ဒီးပမ့ၢ်ကွၢ်နာ် KNU န့ၣ်နာ်က့န့ၣ် အဒံၣ်ဖိန့ၣ် အါတက့ၢ်အိၣ်ဒီးယိၤခိၣ်ဂီၤလီၤ. ယိၤခိၣ်ဂီၤတနီၤ KNU ကစၢ်တနီၤနီၤအိၣ်ဒီးယိၤခိၣ်ဂီၤ တနီၤအိၣ်ဒီးယိၤတၢ်ဂီၤလါလီၤမး. အဃိန့ၣ်ဒီး လၢတၢ်ဂ့ၢ်ဖီခိၣ်ဒီး ပထံၣ်လၢ အဝဲန့ၣ်လၢပတဲမးလၢပှၤကညီတၢ်ဂ့ၢ်န့ၣ်တခီ ဝဲနီၤ. အဝဲန့ၣ်ပှၤကညီတၢ်ဂ့ၢ်န့ၣ်လဲၤဝဲဒ်န့ၣ် ပှၤကညီတၢ်ဂ့ၢ်န့ၣ် ကိးဝဲဒၣ်လၢပတဲလၢ BERT project ဖးဒိၣ်ယဲသိးလၢပှၤတၢ်ကတ့ထံတမၢမ့ၢ်ဂ့ၤ, တၢ်ကတ့ဝဲ ဒဝံၣ် အဝဲဒၣ် deep sea port ဒဝဲ deep sea port မ့ၢ်ဂ့ၤ, လၢတၢ်ကဒုးအိၣ်ထီၣ်ဝဲမုၢ်ကျိၤဝဲၤကွာ်လၢသုးက့နွံဒီးသုးက့ဃုန့ၣ်မ့ၢ်ဂ့ၤမးနီၤ. နာ်က့န့ၣ်လၢသုးက့ဃုဒီးသုးက့နွံန့ၣ် ဖဲဖဲန့ၣ် ပှၤလၢကသူအီၤန့ၣ် သုးခိၣ်ဆံၣ်သူးန့ၣ် ပှၤသူအီၤလီၤ နီၢ်ကီၢ်န့ၣ်. အဝဲန့ၣ် ပှၤဒုးကဲထီၣ်လၢ security လၢကဘၣ်ခိးန့ၢ်ပှၤတၢ်ဘံၣ်တၢ်ဘၢ, အခီမီန့ၣ် နခိးန့ၢ်ပှၤတၢ်ဘံၣ်တၢ်ဘၢဒ်န့ၣ် န့ၢ်ဘၣ်ယဒိၣ်တဆံးအဝဲန့ၣ် ဘၣ်ဃးလၢပှၤကညီတၢ်ဂ့ၢ်တခါ ဒီးမ့မ့ၢ်လၢတရူးအီၤတၢ်တီၢ်န့ၣ်န့ၣ် တရူးတီၢ်တဲအီၤန့ၣ် တၢ်တီၢ်အီၤဒ်န့ၣ် အဝဲကပၢဝဲဒၣ် Southeast Asia န့ၣ် ဒီတဘ့ၣ်လီၤ. အဝဲန့ၣ် တရူးတၢ်တီၢ်န့ၣ် ခီမီန့ၣ် ကမၤကၠိဝဲတဆီတဆီတဆီ, မ့ၢ်လၢပယီၤတၢ်တီၢ်အီၤန့ၣ် ကလဲၣ်န့ၣ် ပယီၤန့ၣ် အသ့ၣ်ညါပှၤကညီန့ၣ် နမ့ၢ်ခးလဲၤလိာ်နၤတနၢၤဘၣ်. နခးလဲၤတနၢၤအဂီၢ်န့ၣ် ပှၤကညီန့ၣ် ပယီၤန့ၣ် သ့ၣ်ညါလၢကဘၣ်ဘျၢလီၤမုၢ်ကျိၤဝဲၤကွာ်, အခီမီမုၢ်ကျိၤဝဲၤကွာ်န့ၣ် မ့ၢ်ဒၣ်တၢ်ဒုးတကလုာ်လီၤ. တၢ်ဒုးတကလုာ်အဃိန့ၣ်ဒီး အခီမီယဲသိးလၢ ခီဖျိယဲသိး အံၣ်စရ့လးခိၣ်ကိးကဲအသးယဲလၢ ဃုတၢၤဃီတၢၤသ့ၣ်တဖၣ်န့ၣ် ခီမီန့ၣ် BGF မ့ၢ်အိၣ်ဘၣ်သနာ်က့န့ၣ် ပယီၤန့ၣ် ပၢပြးအိၣ်ပှဲၤပှဲၤလီၤ. ဒ်သိးလၢတၢ်ကဲထီၣ်သးခဲခဲအံၤန့ၣ် ခီမီန့ၣ် ပယီၤပၢၤကီၢ်မ့ၢ်ဂ့ၤ, ပယီၤဘၣ်ဃးလၢပှၤခိးပၢၤကီၢ်လၢတၢ်ဟဲနုာ်ခီကီၢ်မ့ၢ်ဂ့ၤ, ဒီးခဲဒ်သိးလၢတရူးသ့ၣ်ဂၤလဲၤထံၣ်လိာ်သးန့ၣ် ပယီၤအိၣ်ဝဲဒၣ်လၢန့ၣ်ဘံနီၤ ဆှၢထီၣ်အပှၤ ဟဲတဲသကိးဒၣ် ဒီးတရူးဝဲဒၣ် ပတဲမးလၢ တၢ်ဒီသဒၢ ဝဲၤကျိၤခိၣ်တဂၤန့ၣ်မ့ၢ်ဂ့ၤမ့ၢ်နီၤ, အဝဲထံၣ်လိာ်သးခဲလၢာ်လီၤ. ဒီးတၢ်သ့ၣ်တဖၣ်န့ၣ် အဝဲန့ၣ် ပယီၤန့ၣ် တၢ်တီၢ်ဟီဒ်န့ၣ် ခီမီန့ၣ် ပှၤကညီန့ၣ် မ့ၢ်အိၣ်မူဝဲယၤယံာ်ထီၣ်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 လီၤန့ၣ် အကလီၤမၢ်လီၤ. အနံၣ်လၢ 30, 40, အကယၤန့ၣ် မ့ၢ်လဲၣ် ပှၤကညီန့ၣ် အမ့ၢ်အိၣ်မူယၤန့ၣ် အကလီၤမၢ်, အမ့ၢ်တလီၤမၢ်နာ်က့န့ၣ် အသးန့ၣ်ကဆီတလဲလီၤ. အဒိဖဲထဲအဒိယဲသိးလၢ ခဲန့ၣ် BGF သ့ၣ်တဖၣ်န့ၣ် အခိၣ်အနၢ်န့ၣ် အါတက့ၢ်ပှၤကညီ 40 စုပှၤခိၣ်လီၤ. ဒီးဆူညါန့ၣ် အကအိၣ်မူဝဲအကတၢၢ်ဖဲအနံၣ် 50 လီၤ ပှၤသ့ၣ်ပှၤ 40 န့ၣ် ဘၣ်သ့ၣ်ဒီးကအိၣ်မူတုၤလၢ 100 အိၣ်မး, 100 ဂ့ၤ 100, 200 ဂ့ၤ ကအိၣ်မူဖဲသ့ၣ်န့ၣ် ပှၤကညီလၢအတီခိၣ်ရိၣ်မဲခဲတဒူၣ်န့ၣ် အမၤတၢ်ကကဲန့ၣ် အကတၢၢ်နံၣ် 30 ဒီး 40 က့ၤလီၤ. မ့ၢ်လီၤက့ၤလၢအဖိလီၤန့ၣ် အဆီတလဲလီၤ. လီၤဆီတလဲအဃိန့ၣ် ပယီၤန့ၣ် အဝဲမၤဂ့ၤလၢအနံၣ်လၢကယၤဂီၢ်, နာ်က့န့ၣ် ပယီၤတၢ်ပၢတၢ်ပြးန့ၣ် တလီၤပှီၤဘၣ်, အိၣ်ဒၣ်ပိာ်မၤလီၤဒံး. အဝဲန့ၣ်တခါဒီး တုၤလၢပယီၤန့ၣ်မ့ၢ် တုၤလၢန့ၣ်ပယီၤန့ၣ် အဝဲဒုးအိၣ်ထီၣ်ဝဲဒၣ်မုၢ်ကျိၤဝဲၤကွာ်ဖးဒိၣ်လီၤန့ၣ် အဝဲကတဲဝဲလီၤ တၢ်သ့ၣ်တဖၣ်အံၤ လိၣ်ဘၣ်ဝဲတၢ်ဘံၣ်တၢ်ဘၢအဃိန့ၣ် ပကဘၣ်ဟဲအိၣ်ခိး လၢပယီၤကဘၣ်ဟဲဆီလီၤဝဲအသုးအသံၣ်အလီၢ်ကျဲ, ဒီးပထံၣ်လၢအပူၤကွံာ်န့ၣ် ကိၢ်ကိၢ်ခိၣ်ဃၢၤန့ၣ် အိၣ်ထဲပယီၤသုးတၢ်လီၢ်လဲၤလဲၤအံၤလီၤ. လၢတဝဲၢ်တပၤန့ၣ် ကန့ၣ်လီၤ. အဃိန့ၣ် ယဲသိးလၢ သုးက့တၢ သုးက့ခံ သုးက့သၢန့ၣ် အဝဲန့ၣ် ခါဆူညါဝဲန့ၣ်န့ၣ် ပဘၣ်သ့ၣ်ညါလၢတၢ်လၢ NCA န့ၣ် တၢ်လၢ NCA န့ၣ် KNU တတၢၤကွံာ်ဝဲဒၣ်ဘၣ်. အိၣ်ဒၣ်အပာ်ဃာ်ဝဲဒၣ်လီၤ. အိၣ်ဒၣ်သုးဃာ်လၢတၢ်ဃၢၤထံးတၢ်လီၤ. ခါမးန့ၣ် ကဖီၣ်ထီၣ်လီၤ. မ့ၢ်ဖီၣ်ထီၣ်ဝဲန့ၣ် တၢ်ဂ့ၢ်န့ၣ် ကက့ၤမူထီၣ်ကဒါက့ၤလီၤမး. အဝဲန့ၣ် အမ့ၢ်က့ၤမူထီၣ်က့ၤန့ၣ် သုးက့ယဲၢ်န့ၣ် အဝဲန့ၣ်လၢခံန့ၣ် ထံတမၢၢ်တၢ်ဂ့ၢ်န့ၣ် ခဲက့ၤပၢၢ်ထီၣ်က့ၤလီၤ. ထံတမၢၢ်မ့ၢ်ကဲထီၣ်အံၤဘျီန့ၣ် အဝဲန့ၣ်ပယီၤကတဲလီၤ. ခီဖျိထံတမၢၢ်န့ၣ် လိၣ်ဘၣ်ဝဲတၢ်ဘံၣ်တၢ်ဘၢလၢခံန့ၣ် ပယီၤန့ၣ် ခဲက့ၤဆီလီၤသုးလီၤ. အဝဲန့ၣ် မ့ၢ်လဲၣ် တၢ်လၢပှၤကညီန့ၣ် ယတဲထီဘိလီၤ. နမ့ၢ်တဂဲၤဆၢလၢထံသဘျ့ကီၢ်သဘျ့ဘၣ် ပှၤကညီသုးန့ၣ် အဃိနာ်က့ အဖု 100 နာ်က့သ့ၣ်န့ၣ် ပှၤတပာ်လၢထံကီၢ်သုးဘၣ်. အိၣ်ဒၣ်လၢ ဒ်သိးလၢနတမၤတၢထီၣ်တၢလီၤတၢ်ဘၣ်အဂီၢ်ဒီး ပှၤကဒုးအီၣ်နၤ, ပှၤကဟ့ၣ်နၤကျိၣ်စ့တၢ်လီၤ. အခီပညီမ့ၢ်တၢ်မံၤမံၤန့ၣ် ပှၤကညီသုးန့ၣ် မ့ၢ်တဂဲၤဆၢလၢထံသဘျ့ကီၢ်သဘျ့လီၤန့ၣ် အတၢ်အိၣ်မူလဲၤသးနါထံလီၤမး. ခီပညီနမ့ၢ်အီၣ်လီၤတၢ်ဒီး ပှၤဘှဲၣ်လီၤန့ၣ် ဘုဘ့ၣ်ဖိမတၤဖိ ဘုသးဖိမတၤဖိယဲန့ၣ်မး, ခီပညီပှၤဘှဲၣ်ခုၣ်ဘှဲၣ်ကဘျးယဲလီၤမး. အဝဲန့ၣ်လၢ အဝဲန့ၣ် ပထံၣ်ဘၣ်သိးလၢတၢ်ပိာ်ထွဲယဲသိးလၢ အဝဲန့ၣ် ပတဲမးလၢပယီၤတၢ်တီၢ်ဝဲန့ၣ် ပယီၤတၢ်တီၢ်န့ၣ် မၤတၢ်သ့ၣ်တဖၣ်မ့ၢ်ဝံၤလီၤန့ၣ် အဝဲကဟ့ၣ်ဝဲအဂ့ၢ်အကျိၤလီၤဧါ, တၢ်သ့ၣ်တဖၣ်န့ၣ် လိၣ်ဘၣ်တၢ်ဘံၣ်တၢ်ဘၢ သုတၢ်န့ၣ် မတၤဒုတအိၣ်ဝဲတအိၣ်ဘၣ်အဃိန့ၣ် တၢ်လၢလိၣ်သ့ၣ်တဖၣ်န့ၣ် အဝဲန့ၣ် ပယီၤကဆှၢလီၤပှၤတခါ မ့မ့ၢ်လၢတရူးဟီဒုန့ၣ် ခဲခဲန့ၣ် ပထံၣ်ဘၣ်က့ၤလၢအသူသၣ်ဖျါထီၣ် အဝဲန့ၣ် မ့မ့ၢ်လၢသုးက့ယဲၢ်န့ၣ် ထံတမၢတၢ်ဂ့ၢ်န့ၣ် ခဲအတကဲအီၤဒံးဘၣ်, အတကဲအီၤဒံးဘၣ်အဃိန့ၣ်ဒီး အဝဲန့ၣ်အီၤဒုဒီး ပတထံၣ်အမိၢ်ပှၢ်ဖျါဒံးဘၣ်. မ့ၢ်လၢ မ့ၢ်ကဲထီၣ်ဝဲကီၢ်န့ၣ် အကဟဲလီၤ, တရူးဘၣ်သ့ၣ်တရူးကဆှၢလီၤအပှၤတၢ်ဘံၣ်တၢ်ဘၢဧါ, ပယီၤန့ၣ်ကဆှၢလီၤပှၤတၢ်ဘံၣ်တၢ်ဘၢလၢကဘၣ်ဟဲအိၣ်ခိးဝဲထံတမၢ အဂီၢ်န့ၣ် အဝဲန့ၣ် တၢ်ဂ့ၢ်န့ၣ်ကဟဲလီၤမးကကီကီ, ဒီးပှၤဒူဖိတဝီဖိရၢန့ၣ် ခဲကီၢ်န့ၣ် တၢ်ကဘၣ်သုးလီၢ်သုးကျဲ ခီမီအိၣ်တသ့လၢၤဘၣ် ပှၤကတီၤထံကမျၢၢ် ထံကမျၢၢ်မ့ၢ်ဂ့ၤလီၤန့ၣ် ကဘၣ်ပျီထီၣ်ပျီလီၤတၢ်သ့ၣ်တဖၣ်န့ၣ်အိၣ်လီၤ. ခါဆူညါန့ၣ် ကအိၣ်မးထံတမၢတၢ်ဂ့ၢ်ဝဲန့ၣ် အခီမီလဲၣ် မ့ၢ်လဲၣ် KNU န့ၣ် အအိၣ်လၢယိၤကီၢ်ပူၤလီၤ. ဘျီန့ၣ် အတၢ်စိတၢ်ကမီၤတအိၣ်နီတမံၤဘၣ်. ပှၤမ့ၢ်ဆီၣ်သနံးအီၤဝးဝးန့ၣ် အမၤတသ့ဘၣ်. မ့ၢ်လဲၣ် အကျဲအိၣ် KNU န့ၣ် အိၣ်ဒၣ်ကျဲအိၣ်ဒၣ်လၢ မ့ၢ်အိၣ်မဲာ်ဆီးန့ၣ် ဒ်သိးပှၤတဲသိးဘၣ်ကနၣ်ဝဲလီၤ. မ့ၢ်တကနၣ်ဝဲန့ၣ် အကျဲအိၣ်ဒၣ်လၢကဘၣ်က့ၤအိၣ်ဆူၣ် အဝဲပှၤကညီကီၢ်တပၤ, ဒီးအိၣ်ဝဲမ့ၢ်တသ့ဘၣ်ဒီး ကဘၣ်က့ၤအိၣ်ဆူၣ်န့ၣ်ဘံဒီး, မ့တမ့ၢ်အ KNU န့ၣ် ကဘၣ်လဲၤဆူထံဂၤကီၢ်ဂၤလီၤ. အခါဆူညါန့ၣ် အတၢ်န့ၣ်လဲၤယါန့ၣ်မး. နာ်က့တၢ်သ့ၣ်တဖၣ်ဒီးတကဲအီၤယံၤဘၣ်. နာ်က့တၢ်လၢအကဲအီၤဆိကတၢၢ်တခါလၢ ရွှေကုက္ကို, ရွှေကုက္ကိုဒီး KK ဖၣ်မ့ၢ် ရွှေကုက္ကိုမ့ၢ်ဂ့ၤ ဟဲလီၤဆီန့ၣ် တၢ်လၢတရူးန့ၣ် ပဘၣ်နၢ်ပၢၢ်လၢအဝဲမၤဝဲဒၣ် တၢ်ရဲၣ်တၢ်ကျဲၤတခါလၢပှၤကညီကိးဝဲဒၣ်ဒီတထံၣ်န့ၣ် တဲသၢကုာ်လွံၢ်ကုာ်န့ၣ် တရူးမၤဝဲခဲခဲအံၤ အခီမီန့ၣ် တရူးန့ၣ် အဝဲဒုးအိၣ်ထီၣ်ဝဲမုၢ်ကျိၤဝဲၤကွာ်ဖဲ ရွှေကုက္ကို ဝံၤန့ၣ် အဝဲဆှၢလီၤစ့ၢ်ကီးပှၤလၢအကမၤတၢထီၣ်တၢလီၤတၢ်သ့ၣ်တဖၣ်ဝဲန့ၣ် အခီမီဒ်သိးလၢကီၢ်အမဲရကၤန့ၣ် ဟးကၠီၣ်ဆါဝဲဒၣ် မတၤဒုရၣ် မတၤဒုရၣ် တၢ်ခွဲးတၢ်ယာ်မနုၤန့ၣ် အဝဲန့ၣ် တၢ်လၢအမဲရကၤဟးကၠီၣ်ဆါရၢန့ၣ် တရူးဒုးကဲထီၣ်က့ၤလၢတၢ်စုကဝဲၤခဲလၢာ်လီၤ ခဲခဲအံၤန့ၣ် အခီမီန့ၣ် တရူးန့ၣ်ဆှၢလီၤဝဲအပှၤလၢမၤကမၣ်ဝဲတၢ်သိၣ်တၢ်သီ ဟးလံၣ်အီၣ်လီတၢ်မၤကမၣ်ဝဲဒၣ် ဟးဆၢကူဝဲပှၤကညီန့ၣ် တရူးဆှၢလီၤပှၤလၢဝံၤလီၤန့ၣ် တရူးဟဲက့ၤဖီၣ်ကဒါက့ၤဝဲ အခီပညီန့ၣ် တရူးန့ၣ် အဲၣ်ဒိးပျးလၢယၤနာ်က့န့ၣ် ယထီဒါဝဲဒၣ်သ့ၣ်တဖၣ်အံၤလီၤဒံးဧါ အခီပညီပမ့ၢ်တဲလၢမုၢ်ဆ့ၣ်မုၢ်ဂီၤန့ၣ် ပှၤအိၣ်လၢကစၢၢ်ကျါကျိကျါတဘျီဃီန့ၣ် ပှၤဖိသၣ်တဂၤလီၤ နဟ့ၣ်လီၤစ့ 5 ဘးလီၤ နမ့ၢ်လဲၤဒွံးဝဲဒၣ်နကးထံန့ၣ် နထိဘူဧါယဲန့ၣ်မ့ၢ်နီၤ ဒ်လၢပှၤဖိသၣ်ခံဂၤမ့ၢ်ထိလိာ်သးလီၤ ပပပပလီၤ နလဲၤလီၤဆဲးဒၣ် ဟဲအံၤသုဖိသၣ်အ့ၣ်လိာ်သးတဂ့ၤ သုရၢသုအ့ၣ်လိာ်သး ယကတီၢ်သုခံဂၤလၢာ် အခဲခဲန့ၣ် တရူးတၢ်မၤဝဲမ့ၢ်ဧါ ခီမီန့ၣ် တရူးဒုးအိၣ်ထီၣ်ဝဲတၢ်ကီတၢ်ခဲဝဲဝံၤလီၢ်ခံန့ၣ် တရူးန့ၣ်ဟဲလၢကစၢ်လီၤမ့ၢ်န့ၣ် တုၤလၢဟဲလၢကစၢ်လီၤန့ၣ် အဝဲဒီးတၢ်ရဲၣ်မ့ၢ်န့ၣ် သၢကုာ်လွံၢ်ကုာ်လီၤ ခီမီဝဲဟဲခဲလၢယိၤကီၢ်န့ၣ် ယိၤန့ၣ်တဲအါတသ့နီတမံၤဘၣ် ဟဲဒီးလၢပယီၤပယီၤတဲအါတသ့နီတမံၤဘၣ် လဲၤဒီးလၢပှၤကညီတၢ်လီၢ်ဒီး ပှၤကညီန့ၣ်တဲအါတဘၣ်နီတလိၣ်လၢၤဘၣ် တၢ်အဝဲကဲပှၤနီၢ်ဒိၣ်ဝဲ ပှၤနီၢ်ဒိၣ်လီၤဒီး အဝဲကလဲၤတလိၣ်တလိၣ်အံၤန့ၣ် ပှၤတဘူၣ်အီၤနီတဂၤဒီးလဲၤသး မ့ၢ်ဧါ တၢ်လဲၤသးယါန့ၣ်မ့ၢ် ခီမီန့ၣ် မ့ၢ်လီၤဒီး အဝဲ တရူးန့ၣ် အိၣ်လၢတရူးကီၢ်ကဟဲတတံၢ် ကဟဲလၢမဲဆီးဝဲကလဲၤတၢ်လၢရၣ်မတံ အဂ့ၢ်ကျိၤမ့ၢ်နီတမံၤလဲၤဝဲတသ့ဘၣ်ဒၣ်ဝဲန့ၣ်မ့ၢ်ဧါ အဃိန့ၣ် ကဘၣ်ဒုးအိၣ်ထီၣ်ဝဲတၢ်ဂ့ၢ်တၢ်ကျိၤတခါလၢအလဲၤဝဲကသ့အဂီၢ် တၢတထံၣ်န့ၣ် လဲၤဝဲဘၣ်မနုၤလဲၤဝဲသ့လဲၣ် ပှၤမၤတၢ်သ့ၣ်တဖၣ်အံၤတရူးဖိ ပှၤတရူးဖိယခံမူဒါ မၤသးတဘျီတခီၣ်အသိးလၢပှၤတနီၤ ဒိၣ်ကျိၣ်ဒိၣ်စ့ခိၣ်နၢ်တနီၤန့ၣ် အဝဲဒ်သိး မ့မ့ၢ်လၢ gangster န့ၣ်ယါ အဝဲမၢဝဲပျဲၢ်န့ၣ် လဲၤထိဝဲဒၣ်ဒီး gang လၢတဂၤအ gang န့ၣ် နထိနၤထိယၤထိဝဲလီၤဒီး ခါဘၣ်လီၤအ gang ခိၣ်ရၢန့ၣ် ထံၣ်လီၤသး ဟဲမၤလၢတဂ့ၤနၤ မၤန့ၣ် အပိၢ်စၢ်န့ၣ် လဲၤယါန့ၣ်မ့ၢ်ကဲန့ၣ် ခီမီ ယဒံၣ်ယဖိလီၤနၤ န့ၣ် ပှၤတနီၤယသိးလၢအဒံၣ်အဖိမ့ၢ်ဟးအ့ၣ်လီၤအိၣ်ကွၢ်လိာ်သးဒီးပှၤဒံၣ်ပှၤဖိလီၤဝဲလၢ ဒိၣ်ဧၢတလိၣ်ဘၣ်မၤလၢ နၢ်ပၢၢ်လိာ်သးတဂၤတဂၤ ယဒံၣ်ယဖိယကက့ၤကိးက့ၤလီၤ ယကက့ၤသိၣ်က့ၤသီက့ၤ ယကွၢ်ကျဲဘၣ်လီၤ က့ၤမ့ၢ်တုၤလၢဟံၣ် ယဖိအံၤ ယကယါတထံၣ်နၤ က့ၤမ့ၢ်တုၤလၢဟံၣ်ကီၢ်မး ယတဲအီၤလၢဟးမၤတၢ်ကါတဂ့ၤဒီးမၤဒီး က့ၤလၢဟံၣ်မးယကဘှီ က့ၤတုၤလၢဟံၣ်လီၤ ပှၤဘှီတဘှီနဒွးဘၣ်လၢၤဘၣ် မ့ၢ်ဧါ အခဲခဲန့ၣ် တရူးန့ၣ်မၤဝဲလီၤ ပှၤအိၣ်လၢ ရွှေကုက္ကို မ့ၢ်ဂ့ၤ လၢ KK ဖၣ်သ့ၣ်တဖၣ်န့ၣ် ပှၤကရဲၣ်ကျဲၤဝဲပယီၤကီၢ်ဝံၤလီၤန့ၣ် ပယီၤပၢၤကီၢ်သ့ၣ်တဖၣ်န့ၣ် ကကွၢ်ဆၢလီၤဒီး ကဆှၢဝဲဆူ မဲဆီးမဲဆီးလီၤဒီး တရူးကတီလၢကဘီယူၤလီၤ တရူးက့ၤကၠီၣ်လၢကစၢ်ကီၢ်လီၤ က့ၤကၠီၣ်လၢကစၢ်ကီၢ်လီၤ တကမၤကၢ်လၢတသ့ၣ်ညါဘၣ် တဲဘၣ်ဒီးသးကသိၣ်က့ၤ သးကဘှီက့ၤ သးကမၤကလုာ်ကလုာ်လီၤ အဝဲန့ၣ် လဲၤသးသိးလၢပှၤတနီၤ အဒံၣ်အဖိလဲၤအ့ၣ်လိာ်သးဒီးပှၤဝဲလီၤဒီး အဝဲလဲၤကိးက့ၤဝဲလီၤဒီး ယဖိန့ၣ်ကစၢ်ယကကွၢ်သိၣ်က့ၤ ယကကွၢ်ကျဲၤက့ၤ တခါခီန့ၣ်မး ဝဲ နာ်က့ တၢ်လၢအဝဲဒၣ် ကီၢ်မုၢ်နုာ် ကီၢ်အမဲရကၤမ့ၢ်ယူရိၤမၤတသ့ဘၣ်တခါလၢ ဘၣ်ဃးလၢတၢ်လံၣ်အီၣ်လီဝဲမ့ၢ်လဲၣ် ကွၢ်မုၢ်နုာ်ဖိ ကီၢ်မုၢ်နုာ်ဖိအိၣ်ပူၤဂၤပူၤဂၤလီၤ မၤတအိၣ်နီတဆိဘၣ် မ့ၢ်တဲတၢ်ကတိၤလၢန့ၣ် အဃိန့ၣ် ပှၤကီၢ်နုာ်ဖိ ကီၢ်မုၢ်နုာ်ဖိန့ၣ် အခဲနုာ်လီၤဆူးတၢ်ဝဲနုာ်လီၤဝဲတသ့ဘၣ် မ့ၢ်တရူးဟီဝဲနုာ်လီၤဝဲသ့ဝဲ အထံဖိကီၢ်ဖိ ယထံဖိကီၢ်ဖိန့ၣ် ယကဘၣ်ဟုကယာ် မ့ၢ်တဂ့ၤဘၣ်န့ၣ် ယကဘၣ်သိၣ်ယကဘၣ်ဘှီ အဝဲန့ၣ် တၢ်ကဲဝဲတၢ်ခွဲးတၢ်ယာ်လၢတရူးဂီၢ်လၢဒုးအိၣ်ထီၣ်ဝဲဒၣ် ပတဲလၢတၢ်ဒုးဒံးတကလုာ်န့ၣ် အပတီၢ်ထီဒိၣ်မးလၢပှၤကညီဖီၣ်အကတုာ်အဂီၢ် ဝဲပှၤကညီန့ၣ် အါတက့ၢ်လၢပအ့ၣ်လိာ်သး သုးခိၣ်ဆံသူးမၤန့ၢ်ပယီၤတၢ်မၤ အါတက့ၢ်ပှၤလူၤတဲယၤန့ၣ်လီၤ. နာ်က့ဝဲပှၤကညီန့ၣ် တဲထီဘိလီၤ. ပှၤကညီန့ၣ် အမူကသ့ကီဘၣ်မၤဝဲလီၤခဲခဲန့ၣ် အိၣ်လၢ survival လံခဲခဲန့ၣ် အိၣ်လၢပှၤတဲ မ့မ့ၢ်ပှၤလီၤအုးန့ၣ် အခိၣ်သၣ်ဂံၢ်ဘၢထံထံဖျါထံထံဘၢ ဖျါထံထံက့ၤလီၤမး ပှၤကညီတၢ်အိၣ်သးခဲခဲန့ၣ်. အဃိန့ၣ်ဒီး နမၤမ့ၢ်သ့ဒီး နကထူၣ်ဖျဲးထီၣ်က့ၤ, မၤမ့ၢ်တသ့အီၤဒီး အိၣ်ဒီးလီၤအုးသံလီၤမး လၢပှၤကညီတၢ်အိၣ်သးခဲခဲန့ၣ် အလဲၤညါလံ. အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢ ယအဲၣ်ဒိးတဲမး ပပှၤကညီန့ၣ် ပကြၢးကွၢ်တၢ်ဖျါမ့ၢ်ယံာ်ယံာ်မး ပတကြၢးကွၢ်တၢ်ဖဲတၢ်လၢအမၤသးသ့ၣ်တဖၣ်ဘၣ်. ပကဘၣ်ကွၢ်တၢ်လၢအဖျါယံာ်ယံာ်. အဃိန့ၣ် ခဲခဲန့ၣ် ယသး scammer သ့ၣ်တဖၣ်အံၤန့ၣ် အတအိၣ်ထဲယိၤကီၢ်ဘၣ်, အတအိၣ်ထဲရွှေကုက္ကိုဘၣ်, လၢယိၤ လၢပယီၤကီၢ် အကီၢ်ဆၢလၢဝၤတၢ်လီၢ်တၢ်ကျဲန့ၣ် အိၣ်ဒီဒူၣ်လီၤ. န့ၣ် ယသးလၢလါအိၤကီၢ်နၤအိၣ် လၢကၤပူၤဆါနၤအိၣ် ခဲခဲန့ၣ် ကလဲၤတုၤလၢ Vietnam ကလဲၤဝဲကယီကယီ, တုၤဒၣ်လဲာ်လၢ ဘၣ်သ့ၣ်သ့ၣ်ခဲတုၤလၢ South America န့ၣ် ဟဲလီၤခါဆူညါန့ၣ် တၢ်ဝဲန့ၣ် အိၣ်ဒီးတၢ်ရဲၣ်တၢ်ကျဲၤတရူး တၢ်ရဲၣ်တၢ်ကျဲၤကီ တၢ်ဒုးလၢအခုၣ်တကလုာ် ဒ်သိးလၢပနၢ်ဟူဒီး Panama ဝဲဒၣ် အခဲနီၤ ဒီးတၢ်ဂ့ၢ်တၢ်ကျိၤလၢန့ၣ်တရူး ကဟဲလီၤက့ၤဒီး ဘၣ်သ့ၣ်တၢ်ဂ့ၢ်ဝဲန့ၣ်ပာ်ဃုာ်သ့. အဃိန့ၣ်ဒီး တၢ်သ့ၣ်တဖၣ်န့ၣ် တရူးရဲၣ်ကျဲၤဃာ်ဝဲတခါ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  ခဲခဲန့ၣ် ပှၤကဒုးလိာ်သးလၢကျိချံပှၤသၣ်န့ၣ် အိၣ်ဘၣ်ဆၣ်သနာ်က့န့ၣ် အဖျါတဂ့ၤဘၣ် နမ့ၢ်မၤန့ၣ် နာ်က့န့ၣ် ကဘၣ်ဒုးအီၤလၢတၢ်ဒုးမဲာ်သၣ်န့ၣ် ကဆီတလဲခါဆူညါန့ၣ် လၢ cyber warfare မ့ၢ်ဂ့ၤ လၢ scammer warfare မ့ၢ်ဂ့ၤ အဝဲန့ၣ်တၢ်သ့ၣ်တဖၣ်န့ၣ် ကဟဲခါဆူညါဒီဒူၣ်န့ၣ်မး အဝဲန့ၣ် မ့ၢ်တၢ်တခါလၢ ပှၤကညီဖိသ့ၣ်တဖၣ်န့ၣ် ကဘၣ်သ့ၣ်ညါဝဲဒၣ်မး အဝဲန့ၣ်ဒီး ဒ်သိးသုးက့ယဲၢ်န့ၣ် ခါဆူညါန့ၣ် တရူးကနုာ်လီၤန့ၣ် လီၤတံၢ်လီၤ 100% လီၤ အဝဲန့ၣ် ခီမ့ၢ်လဲၣ်လၢတရူးတၢ်ရဲၣ်တၢ်ကျဲၤအိၣ်ဘၣ်စၢၤလံလၢ ပှၤမၤ NCA ကၠိဆၢကတီၢ်န့ၣ် ပှၤ sign လီၤဃာ်ထံတမၢန့ၣ် တၢ်ဒိၣ်မူန့ၣ် နဝဲတ sign လီၤဃာ်ဝဲဒၣ် မ့ၢ်ဧါတမ့ၢ်ဧါဒီး ယတဲတဘၣ် နဝဲလၢပှၤတၢ်ဘၣ်တဲဝဲဒၣ် နာ်က့ထံတမၢတၢ်ဂ့ၢ်န့ၣ် မ့ၢ်ကဲထီၣ်ဒီးလၢခံလီၤန့ၣ် တရူးနာ်က့ကသီလီၤပှၤလီၤ. တမ့ၢ်ထဲဟဲဒ်ပှၤတ့ထံတမၢဘၣ် ခါဆူညါန့ၣ် ခဲဒီးတရူးမတၤဒုမတၤဒုမတၤဒုခဲလီၤ တၢ်ဝဲန့ၣ် တၢ်လၢထံကျိဒိၣ်လီၤန့ၣ် အတလီၤဆွံထဲသ့ၣ်ဒ့ဝၣ်ဒ့ဘၣ် လီၤဆွံဃုာ်ဒီးသဟူးတဃာ် လီၤဆွံဃုာ်ဒီးသ့ၣ်ကုာ်ဝၣ်ကုာ် လီၤဆွံဃုာ်ဒီးပှၤဟံၣ်ပှၤဃီလီၤဝဲန့ၣ် ပဘၣ်နၢ်ပၢၢ် တၢ်လၢမုၢ်ကျိၤဝဲၤကွာ် ပှၤမၤမုၢ်ကျိၤဝဲၤကွာ်ခဲအံၤန့ၣ် ဒ်သိးထံကျိဒိၣ်လီၤတခါလီၤ. အဃိန့ၣ် အဝဲန့ၣ် နအိၣ်လၢအကျါဒီးနဘၣ်ပျီသး နကနၣ်လၢတၢ်လၢလီၤဘၣ်ဖီၣ်ဒီးနဘၣ်ဖီၣ်လီၤ တၢ်လၢလီၤဘၣ်ပျၢ်ဒီးနဘၣ်ပျၢ်လီၤ အလဲၤလၢ အဝဲန့ၣ်ဘၣ်ဃးလၢ အခဲခဲန့ၣ် ပှၤပာ်ဒ့ၣ်ပာ်မးလၢသုးခိၣ်ဆံသူးန့ၣ် တၢ်ဂ့ၢ်မနုၤလဲၣ်န့ၣ် တၢ်ဂ့ၢ်နီၣ်ဂံၢ်တၢန့ၣ် ပှၤသ့ၣ်ညါဝဲဒၣ်လၢ ပှၤကိးဂၤဒဲးန့ၣ် အဲၣ်ဒိးဟံး credit လီၤ. ပယီၤအဲၣ်ဒိးဟံး credit, ယိၤအဲၣ်ဒိးဟံး credit, တရူးအဲၣ် credit, နပဟံး credit ကန့ၢ်အဂီၢ်န့ၣ် ပဖီၣ်ပှၤလံၣ်အီၣ်လီတၢ်ခိၣ်သ့ၣ်န့ၣ် ကဘၣ်န့ၢ် ပှၤလံၣ်အီၣ်လီခိၣ်သ့ၣ်အီၤန့ၣ် ဖီၣ်ကန့ၢ်ဧါလၢတၢ်ရဲၣ်တၢ်ကျဲၤဟဲလၢတရူးဒီးမ့ၢ်ဧါ. အဃိန့ၣ် ပှၤကွၢ်လီၤကိးဂၤဒဲးန့ၣ် အီၤပှၤလၢနီၢ်ဆံးကတၢၢ်မနုၤလဲၣ်. အိ ပှၤလၢနီၢ်ဆံးကတၢၢ်ဒီးအိၣ်ဒၣ်ပှၤတဒူၣ်န့ၣ်နၤ. အဃိန့ၣ် ပှၤတဒူၣ်န့ၣ် အဃိန့ၣ်ဒီး ပကဘၣ်စှီၤလၢန့ၣ်လီၤ. ခီမီပှၤပဖီၣ်မ့ၢ်န့ၢ် ပှၤဝဲန့ၣ် ပမၤမ့ၢ်န့ၢ်လီၤဒီး ပပျးမူမူလၢပှၢ်ဖျါလံ. ဟ့ ပှၤလံၣ်အီၣ်လီတၢ်ပှၤအခိၣ်ဝဲအံၤလီၤန့ၣ် ထံၣ်ဧါ. ခီမီခီဖျိလၢပှၤကညီန့ၣ် အနီၢ်ဆံးအဃိန့ၣ် ပှၤတပာ်ကဲအီၤဘၣ်. အဃိန့ၣ် တၢ်ခဲလၢာ်န့ၣ် ပှၤတုၤဖှိၣ်လၢသုးခိၣ်ဆံသူးအိၣ်ခဲလၢာ်လီၤ. တၢ်ဂ့ၢ်န့ၣ်ကါန့ၣ် ပှၤကထံရူၢ်ကီၢ်သဲးန့ၣ် ခီမီန့ၣ် အဝဲန့ၣ် ထံရူၢ်ကီၢ်သဲးန့ၣ် ခီမီတၢ်လၢ international ထံရူၢ်ကီၢ်သဲးန့ၣ် ကဘၣ်နၢ်ပၢၢ်မးန့ၣ် ခီန့ၣ် နဘၣ်ဒီသးမ့ၢ်သ့ နဒီသးမ့ၢ်တသ့ဘၣ်န့ၣ် တကၠိမ့ၢ်နဘျးလီၤ. မ့ၢ်ကန့ၣ် ပနၢ်ပၢၢ်အါထီၣ်ဖးရၤလံ. ကဲ လၢပပှၤကညီဖိအကျါဟီန့ၣ်န့ၣ် မိၢ်ဆံသူးဟီန့ၣ်ဒီး ကဲဒ်သိးယတဲတ့ၢ်မုၢ်ကၢၢ်လံ အခီဖျိတမ့ၢ်ပှၤလၢအမံအသးဂ့ၤထဲန့ၣ်တဂၤညါဘၣ်. ဒီးနာ်က့အတဂ့ၤစံးဒီးန့ၣ် ပနၢ်ပၢၢ်လံ ခဲအံၤန့ၣ် အဝဲဒ်သိးကမူကသ့အဂီၢ်န့ၣ် အဘၣ်မၤတၢ်လီၤ ပနၢ်ပၢၢ်န့ၣ်န့ၣ်. နာ်က့ဒီးကဒိးသန့ၤအသးပှၤကညီဒီး အတသ့ဘၣ်, အီၣ်တသ့ဘၣ်, မူတသ့ဘၣ်, မ့ၢ်ဒိးသန့ၤပှၤကညီန့ၣ်သံလီၤ. နၤနသံယၤယသံလီၤ. အဃိန့ၣ် လဲၤဒိးသန့ၤအသးပယီၤ, ဒိးသန့ၤအသးပယီၤအဃိန့ၣ်ဒီး တၢ်ဒိးသန့ၤအသးပယီၤလီၤ တၢ်ပယီၤဟီဒီး အကဲသးပှၤတဖုလၢသူၣ်က့ၣ်သးကါလီၤမး ခီဖျိဒီး ပှၤမၤနၢ်စံၣ်နၢ်ကၠိတၢ်ကျိန့ၣ်ဒီး လၢလဲၤဒိးသန့ၤသးအဃိန့ၣ်ဒီး တၢ်မၤကျါန့ၣ်ဒုးအတၢ်ဘၣ်ထွဲဘၣ်ဃးဒီးအိၣ်လီၤ. ကဲ နာ်သက့ဒီးနတဲတၢ်ဟီန့ၣ် ခဲခဲဒ်ပှၤလၢအဲၣ်ဒိးဟံး credit န့ၣ်ဒီး ပှၤလၢအဘၣ်ဒိကတၢၢ်န့ၣ်ပှၤကညီ, ဒီးပှၤလၢအန့ၢ် credit ဒိၣ်ကတၢၢ်ဒီး တရူး ကန့ၣ်နီၤ, အဝဲန့ၣ် ပာ်ဂၢၢ်ပာ်ကျၢၤဒ်န့ၣ် ကဲ တရူးလီၤသၢ မ့ၢ်လဲၣ် တရူးဝဲ တရူးခဲဒီးတထံၣ်တဲသၢကုာ်လွံၢ်ကုာ်ဒၣ်န့ၣ် အခီပညီတၢ်ဂ့ၢ်ဝဲရှ့တန့ၢ်နီတဂၤ ပှၤလၢအရှ့တၢ်ဂ့ၢ်န့ၣ်မ့ၢ်ဒၣ်တရူးလီၤ. ယိၤရှ့တန့ၢ်ဘၣ်, ပယီၤရှ့တန့ၢ်, ပှၤကညီရှ့တန့ၢ်ဘၣ်. ကဲနာ်က့ဒီး ဒ်သိးလၢနတဲဟဲက့ၤဒီးတုၤမုၢ်ကိၣ်လၢ တၢ်ဂ့ၢ်ဝဲန့ၣ်ဒီး ဟဲကဲထီၣ်သးလၢရွှေကုက္ကို နာ်က့ဒီး ဟဲဘၣ်ထွဲသးလၢထံတမၢာ်ဒီးတၢ်ဂ့ၢ်ဒီးလၢသုးက့ယဲၢ်ဝဲန့ၣ်န့ၣ် ဒီးတၢ်ဝဲန့ၣ်န့ၣ် အလဲၤကဲထီၣ်သးကသ့န့ၣ်ဒ်လဲၣ်အဒိန့ၣ်ဒီး နဒိးတဲန့ၢ်အါထီၣ်ပှၤအချူ အခီပညီဒီး ဘၣ်မနုၤလၢတၢ်ဂ့ၢ်ဝဲလၢဘၣ်လဲၤတုၤလၢတၢ်တီထံတမၢာ်လၢဃိၣ်လိာ်ကျိဒီး လဲၤဘၣ်ထွဲဘၣ်ဃးဒီးသုးက့ယဲၢ် တၢ်လီၢ်ဝဲ ပထံၣ်လၢသုးက့ယဲၢ်ဒုးတၢ်ရုၢ်ရုၢ် ခးလီၤကွံာ် ပယီၤစခါရုၢ်ရုၢ်နာ်က့ဒီး ဘၣ်မနုၤတၢ်ဂ့ၢ်တၢ်လီၤဘၣ်ယိၣ်တခါ ဘၣ်လၢအလဲၤနုာ်လီၤကဘၣ်ဖျိဝဲလၢန့ၣ်န့ၣ်ဒီး အဝဲနတဲအါထီၣ်ဒ်ပှၤတစဲးသ့ဧါတခါန့ၣ် အဃိန့ၣ် အဝဲန့ၣ်ဒ်တဲမ့ၢ်လီၤ ကိးဒၣ်လၢ big project န့ၣ် project ဖးဒိၣ်န့ၣ် အိၣ်ဝဲဒၣ် လၢတဝဲၢ်စံဖီၣ်န့ၣ်ဒုး ခဲခဲအတကဲထီၣ်သးဒံးဘၣ် ပှၤတူၢ်သး, နာ်က့န့ၣ် မ့ၢ်ကွၢ်လၢတၢ်ကစီၣ်ဖီခိၣ်န့ၣ် ခဲအံၤန့ၣ် ဘၣ်ဃးလၢတဝဲၢ်စံဖီၣ်န့ၣ် တဝဲၢ်ပီၣ်လဲၣ်ထံယီၢ် ကဘီသန့ဝဲန့ၣ် အိၣ်ဝဲဒၣ်လၢတရူးဒီး Russia အစုပူၤခဲခဲန့ၣ် အဝဲန့ၣ် မ့မ့ၢ်လၢ casino ယါအီၤမတၤဝဲယါလၢသုးက့ဃုသုးက့နွံအါန့ၣ် အ big project အ project လၢဖးဒိၣ်စ့ၢ်န့ၣ် အပှၤတပာ်လၢဒိၣ်ဒိၣ်လဲၣ်ကိၢ်ဒံးဘၣ်, အဝဲန့ၣ်အဆံးဒံးလီၤ. နာ်က့န့ၣ် project လၢမ့ၢ်ကကဲအခါဆူညါတခါန့ၣ် အဝဲန့ၣ် ထံတမၢၢ် project လၢဃိၣ်လီၤကျိတၢ်ကတီၤ ထံတမၢၢ်ဃိၣ်လီၤကျိန့ၣ် အဝဲန့ၣ် project ဖးဒိၣ်, ဒီးတၢ်သ့ၣ်တဖၣ်န့ၣ် ပှၤ sign ဃာ်ဝဲဝံၤမံၤလၢာ်လံ, ဒီးပှၤ sign ဃာ် contract ဝံၤလၢာ်လံ တဂၤလၢယတၢ်နၢ်ပၢၢ်ကမၣ်န့ၣ်, မ့ၢ်တကမၣ်ဘၣ် ယတၢ်နၢ်ပၢၢ်မ့ၢ် ပှၤ sign ဃာ် contract ဝံၤလၢာ်လံ, ဒီးပှၤလၢ sign တၢ်သ့ၣ်တဖၣ်န့ၣ် ခဲကီးလၢပယီၤကီၢ်ထံရူၢ်ကီၢ်သဲးမ့ၢ်က့ၤဘၣ်ဂီၢ်ကဒါက့ၤလီၤန့ၣ် တၢ်သ့ၣ်တဖၣ်န့ၣ် ပှၤကမၤမူထီၣ်ကဒါက့ၤလီၤ. ဒီးပှၤမ့ၢ်မၤမူထီၣ်ကဒါန့ၣ် ပှၤလၢ sign တၢ်သ့ၣ်တဖၣ်န့ၣ် အမ့ၢ်တမၤပိာ်ထွဲတၢ်လီၤဘၣ်န့ၣ် ဘၣ်သ့ၣ် အကဘၣ်လီၤစ့ဧါ အကဘၣ်မလဲၣ် မ့ၢ်လဲၣ် တၢ်လၢပှၤမၤအီၣ်မုၢ်ကျိၤဝဲၤကွာ်န့ၣ် ထီဘိန့ၣ် ပှၤဟ့ၣ်ဆိပာ်ကျိၣ်စ့, okay နမ့ၢ်မၤဒၣ်ဝဲအံၤန့ၣ် ယခ့ၣ် ခီမီယကမၤဒၣ်ဝဲလီၤန့ၣ် ဟ့ၣ်ဆိပာ်ယၤစ့ယၤ ယဲၢ်ကကွဲၢ် မ့ၢ်ယၤသၢကကွဲၢ်မ့ၢ်ယၤအဃိန့ၣ် ပှၤလၢ sign မံၤရၢၢ်န့ၣ် အဝဲကဘၣ်န့ၢ်ဘၣ်စ့မးဒ်န့ၣ် sign ဘၣ်စၢၤဝဲခီမီလၢတၢ်အုၣ်သးဖီခိၣ် sign ဘၣ်စၢၤ မၤဘၣ်စၢၤ ခီမီဒီး အဒိမ့ၢ်တမၤပှၤလၢအအၢၣ်လီၤဝဲလၢယကဟ့ၣ်နၤတၢ်ပျဲယကမၤဒီး နမ့ၢ်တမၤလၢခံန့ၣ် နကဲလၢ နလံၣ်အီၣ်ဆၣ်မးဝဲန့ၣ် ခီမီနလံၣ်အီၣ်ပှၤလၢအဂၤဒီး ပှၤတဂၤန့ၣ် အဲၣ်ဒိးမၤ ကွၢ်ဖဲကအဲၣ်ဒိးမၤဒီးမၤဒီးသ့မးတဘျီဃီန့ၣ် အဒိလၢမုၢ်ကျိၤဝဲၤဖီခိၣ်န့ၣ် ပှၤမၤသံလိာ်သးသ့ ဒီးဘၣ်သ့ၣ်နစ့မ့ၢ်ဒီး နဘၣ်က့ၤလီၤကဒါသ့ နမ့ၢ်တမၤဘၣ်န့ၣ်မး အဃိန့ၣ်ဒီးတၢ်ဂ့ၢ်သ့ၣ်တဖၣ်န့ၣ် ပၣ်ဃုာ်ပၣ်ဂီၢ် အဃိန့ၣ်ဒီးပယီၤကီၢ်တၢ်အိၣ်သးဝဲန့ၣ် အတမ့ၢ်ပယီၤန့ၣ် တမ့ၢ်လၢအအ့ၣ်လိာ်သးလီၤစိၤဘၣ်ခဲန့ၣ် ခဲန့ၣ် ပယီၤကဒဲကဒဲအ့ၣ်လိာ်သးဆၢကတီၢ်န့ၣ် အဝဲဒၣ်ပတဲလဲၣ် အ့ၣ်လိာ်သးဆၢကတီၢ် လူၢ်တၢ်စိတၢ်ကမီၤဆၢကတီၢ်ဂၤန့ၣ် အခီမီတၢ်လၢတၢ်မၤလၢအဒိၣ်ထီသ့ၣ်အမၤတသ့အဃိန့ၣ် အဝဲအိၣ်ပတုာ်ဃာ်ခဲလၢာ်လီၤ. နခဲကီးလၢတၢ်အိၣ်သးမ့ၢ်ဂ့ၤလီၤန့ၣ် အဝဲန့ၣ်တၢ်မၤသ့ၣ်န့ၣ် ခဲက့ၤထီၣ်ကဒါက့ၤလီၤ. မ့ၢ်ဃိလၢတၢ်မၤဃာ်လၢလံာ်လၢလဲၢ်ဝံၤလၢာ်လံမး မ့ၢ်တဲဒၣ်ကတိၤလၢလၢာ်န့ၣ် အိၣ်ဒၣ်ခီဖျိတၢ်အိၣ်သးဖီခိၣ်တဂ့ၤအဃိဒီးတၢ်ပတုာ်ဃာ်လီၤ. အဝဲန့ၣ် အဃိန့ၣ်ခါဆူညါန့ၣ် ပှၤအိၣ်လၢသုးက့တၢ သုးက့ခံမ့ၢ်ဂ့ၤ သုးက့ယဲၢ်မ့ၢ်ဂ့ၤန့ၣ် အတဲနၤကဘၣ်အ့ၣ်လိာ်သးဒံး ဘၣ်ဃးထံတမၢၢ်တၢ်ဂ့ၢ်န့ၣ် ကဲ မ့ၢ်တဲလၢပဒီသဒၢတၢ်ဝဲအံၤကန့ၢ်အဂီၢ်န့ၣ်န့ၣ် ကျဲအိၣ်တဘိဘိဧါ. ဒ်သိးလၢတရူးဟဲနုာ်လီၤသုတန့ၢ်လၢၤဘၣ်န့ၣ် အဃိဒီး ကမၤဒ်အိၣ်လံ ခဲသူပှၤကျိာ်ပှၤစ့လံ, တ့ဒီးကျဲမုၢ်ကျဲဘိဒီး တရူးစ့ဟဲလီၤဒီဒူၣ်လံ အဒိန့ၣ်န့ၣ် နကဲဒ်သိးလၢတၢ်ဂ့ၢ်တၢ်ကျိၤဝဲန့ၣ်ဒီး ဆီတလဲက့ၤလၢအဂၤလၢ တၢ်ဂၤန့ၣ်ကသ့တမံၤမံၤဧါ, အဝဲန့ၣ် ကျဲကအိၣ်တဘိဘိယဲၢ် အဝဲန့ၣ်ခါမး နတဲပၠး ကျဲအိၣ်တဘျုးဘိ နတဲပၠးတဘိလီၤ. ကျဲန့ၣ် အဝဲဒၣ်ဟ့ၣ်တၢ်တၢတဘိန့ၣ် ပှၤလၢစဲမံၤစဲသၣ်ခဲလၢာ်န့ၣ် ကဘၣ်ဟးထီၣ်ဝံၤလၢ အဒိမ့မ့ၢ်အိၣ်လၢ KNU ပူၤန့ၣ် ကဘၣ်ဟးထီၣ်လၢ KNU တၢ်ကရၢကရိသွးတဘျီဃီလီၤ. မ့ၢ်လီၤန့ၣ် ကဘၣ်တီၣ်ထီၣ်ပှၤလၢအသီတဒူၣ်, အဝဲန့ၣ်တုၤလၢတီၣ်လၢပှၤလၢအသီတဒူၣ်လီၤ ပှၤဒူၣ်န့ၣ်တဲသ့လီၤ. ပှၤလၢညါမၤတၢ်ရၢၢ်န့ၣ် ပတသ့ၣ်ညါထွဲဘၣ်. ပသ့ၣ်ညါထွဲအဃိဒီး ပမၤတသ့လၢၤဘၣ်. မ့တမ့ၢ်အီၤဒီး ပမ့ၢ်မၤဒီး ပကဘၣ်တဲသကိးက့ၤလၢအသီ, အဝဲန့ၣ် ခီမီန့ၣ် နဘၣ်တဲအဝဲန့ၣ် ကျဲဖဲန့ၣ်တဘိ အဂၤတဘိအီၤဒ်န့ၣ် ပှၤကညီန့ၣ် မ့ၢ်ဂဲၤဆၢလၢထံသဘျ့ကီၢ်သဘျ့န့ၣ် နကဘၣ်သူၣ်ထီၣ်ဝဲပဒိၣ်, ခီမီန့ၣ် နပဒိၣ်မ့ၢ်အိၣ်ဘျီန့ၣ် အဝဲန့ၣ် ပဝဲဒၣ်န့ၣ်ကဲပဒိၣ်တဖုလီၤအဃိန့ၣ်ဒီး ပမ့ၢ်တပၢဘၣ် ဘၣ်ဆၣ်သနာ်က့န့ၣ် ပကဲပဒိၣ်တဖုလီၤ. အဃိန့ၣ် တၢ်မၤလၢညါရၢၢ်န့ၣ် အကဲဝဲတၢ်ကရၢကရိတၢ်ဖံးတၢ်မၤလီၤ. အဃိန့ၣ်ဒီး ပတဟံးထီၣ်ဖီၣ်ထီၣ်လၢၤဘၣ်. မ့ၢ်အဲၣ်ဒိးမၤန့ၣ် ပကဘၣ်စဲးတဲသကိးခါဆူညါ, အဝဲန့ၣ် ကျဲလၢဟးထီၣ်အိၣ်မး. နာ်က့အီၤဒ်ဒီး ပှၤလၢအအိၣ်သ့ၣ်တဖၣ်န့ၣ် မ့ၢ်အိၣ်တ့ၢ်ဝဲဒံးဒီး တၢ်အိၣ်သးမ့ၢ်မၤန့ၣ် ကဘၣ်မၤဝဲလီၤ. မ့ၢ်တမၤဝဲဘၣ်န့ၣ် အဝဲန့ၣ် ခီမီအတၢ်စိတၢ်ကမီၤလၢစုပူၤ မ့ၢ်တမၤန့ၣ် ကဲထီၣ်ပှၤလၢအလံၣ်အီၣ်ဒၣ်လီၤဝဲန့ၣ် ဒီးပှၤကဂဲၤကိၢ်ဂီၤလီၤမး. အဝဲဒ် ပနၢ်ဟူဘၣ်လံ ဘၣ်မနုၤဒ်သိးပှၤအါဂၤသံကွၢ်ဝဲ ပှၤအါဂၤသ့ၣ်ညါဝဲ ခီဖျိလၢပတဲဟူတဲသးသုးက့ယဲၢ်တၢ်ဂ့ၢ် သုးက့ယဲၢ်န့ၣ်အိၣ်လၢတၢ်ဘၣ်ယိၣ်ပူၤ, ကဲတဟါညါဒ် ပနၢ်ဟူအါထီၣ်ရှဲထီၣ်ဖးဒိၣ်ညါဘၣ်ဃးလၢ တၢ်အိၣ်သးတခါအံၤဒ် အခီမီဒီး ပမ့ၢ်တဲလၢ KNU ပတဲသုးက့ယဲၢ်, သုးက့ယဲၢ်န့ၣ် ပမ့ၢ်တဲလီၤဒီး ပှၤဒိၣ်ကတၢၢ်ဒ်အိၣ်သုးက့ခိၣ်သ့ၣ် ဖုဘီသ့ၣ်, ကမ့ၢ်တဆီတလဲအတၢ်ရဲၣ်တၢ်ကျဲၤနီတမံၤဘၣ် မ့ၢ်အိၣ်ဒံးဟီဒီး ဆူညါတုၤလၢတၢ်အိၣ်သးမ့ၢ်ဘၣ်ဂီၢ်ဒီး ပှၤကျါန့ၣ် အမ့ၢ်ခွဲးတုၤလၢတၢ်အိၣ်သးဘၣ်ဂီၢ်ဒီး ခီဖျိ ပကတဲလၢအကသးဝဲတန့ၢ်လၢၤဘၣ် အတၢ်ရဲၣ်တၢ်ကျဲၤခါ ခီဖျိဒီး အကထူဝဲဒ်တန့ၢ်လၢၤဘၣ် အိၣ်ဒၣ်လၢကဘၣ်ပိာ်ထွဲပှၤ ပိာ်ထွဲပှၤခံလီၤ အကဲသးန့ၣ် တၢ်အိၣ်သးမ့ၢ်ဘၣ်ဂီၢ်လီၤဒိခဲ ပယီၤခံဒူၣ်န့ၣ် မ့ၢ်ကွၢ်လိာ်သးမ့ၢ်ဒီးမ့ၢ်မၤသကိးလီၤန့ၣ်, နမ့ၢ်ခးပယီၤန့ၣ် ပှၤတဲနၤလၢနတဂ့ၤဘၣ် နအၢနသီဒ်ဒ်နုၤ ပှၤကိးနၤလၢ hardline န့ၣ် ပှၤကိးနၤလၢ မတၤဒ်လဲၣ် ပှၤကတဲနၤကလုာ်ကလုာ်လီၤ. ဒီး ဝါလီၤယလဲၣ် ပှၤကွၢ်လၢပှၤအဲၣ်ဒိးကိးနၤလီၤ. အမ့ၢ်န့ၣ် အဂၤတမံၤအီၤဒ်န့ၣ် အါတက့ၢ်လၢ KNU န့ၣ် အိၣ်ဒၣ်လၢယိၤကီၢ်လီၤအဃိန့ၣ်ဒီး ယိၤန့ၣ်ကဆီၣ်သနံးအီၤလီၤ. မ့ၢ်ယိၤန့ၣ်ကဆီၣ်သနံးအီၤလၢနကဘၣ်မၤတၢ်ဝဲဝဲဝဲ, နမ့ၢ်တမၤဘၣ်န့ၣ် နကဘၣ်ဟးထီၣ် နကဘၣ်လဲၤဝဲက့ၤန့ၣ်. အဃိန့ၣ် လီၤဆီဒၣ်လၢ KNU ဒ်တမ့ၢ်ကိးဂၤဒဲးဘၣ်မ့ၢ်နီၤ, အါတက့ၢ်လၢပှၤတီခိၣ်ရိၣ်မဲ အိၣ်လၢမဲၢ်ဆီပူၤ အိၣ်လၢမုၢ်ယုပူၤ အိၣ်လၢကံၢ်မဲပူၤအဃိန့ၣ်ဒီး တၢ်ပှၤမ့ၢ်ဆီၣ်သနံးအီၤယါန့ၣ်လီၤဒ်ဒီး အခီမီတနီၤနီၤဒုဒီး အကဘၣ်သုးလီၢ်သုးကျဲဒီး တၢ်တမုာ်ဘၣ်ယဲၢ်ဘၣ်. နကီဒုဒီး ဘၣ်သ့ၣ်သ့ၣ်ဒီးတနီၤနီၤဒုဒီး ကသုးလီၢ်သုးကျဲကက့ၤအိၣ်ဆူ နေပြည်တော် ဆူဝ့ၢ်တကူၣ်ဧါ ကက့ၤလီၤအိၣ်လၢန့ၣ်အိၣ်မး. နကီဒီးတနီၤနီၤဒုဒီး အသးကလၢာ်အဝဲဒီး ဘၣ်သ့ၣ်ဒီး ကဟးထီၣ်က့ၤလၢကီၢ်ချၢဒီး ကအိၣ်ယဲၢ်မးအဝဲန့ၣ် တၢ်သ့ၣ်တဖၣ်န့ၣ် ကဟဲမး ခဲကဲဒု ခဲခဲဒု အပတီၢ်လၢန့ၣ်ဒု တတုၤဒံးဘၣ်နၤန့ၣ် တၢ်အိၣ်သးန့ၣ် ကတုၤဒၣ်တၢ်လီၤမး တဘျီဘျီန့ၣ် ဒ်ဝဲန့ၣ်မးနီၤ. ကဲ မ့ၢ်တဲလံသိးလၢနတဲတၢ်အိၣ်သးဘၣ်ဃးလၢတရူးအတၢ်ဂဲၤလိာ်ကွဲဒီး ပကညီဖိလၢ အခးတၢ်ပူၤပူၤဘၣ်ဘၣ် မ့ၢ်အ့ၣ်လိမ့ၢ်အ့ၣ်လိမ့ၢ်အီၤလဲၣ်ဒီး အဘၣ်ဃးလိာ်သးနီတမံၤဘၣ်. ဒီးတၢ်ရဲၣ်တၢ်ကျဲၤဝဲဒီး အတပိာ်လိာ်ကျဲ လဲၤကျဲဂၤဘိဘိလီၤန့ၣ်မ့ၢ်န့ၣ် တၢ်လၢပှၤကိးလၢမ့ၢ်လံလိမ့ၢ်အီၤလဲၣ်မ့ၢ်ဂ့ၤ ဖးဆိပယီၤခိၣ်ပယီၤနၢ်ရဲၣ်န့ၣ် အကဲပယီၤကဒဲကဒဲအ့ၣ်လိာ်သး ဂုာ်လိာ်သးတၢ်စိတၢ်ကမီၤလီၤမး. အခီမီန့ၣ် တၢ်လီၤဆီတအိၣ်ဘၣ် တၢ်ဒိၣ်လၢညါခါန့ၣ် ပှၤဆိၣ်န့ၢ်ဝ့ ပှၤဆိၣ်သန်းရွှေ ပှၤဆိၣ် ဆိၣ်လဲၤလိာ်ခဲ ပှၤဆိၣ်တုၤလၢမ့ၢ်အီၤလဲၣ်လံ. အခီမီကဲဝဲထံကီၢ်တဘ့ၣ်န့ၣ် တၢ်အ့ၣ်လိာ်ဝါလိာ်သးလၢတၢ်ဂုာ်န့ၢ်လိာ်သးတၢ်စိတၢ်ကမီၤလီၤ. အဃိန့ၣ် တၢ်လၢထံကီၢ်တဘ့ၣ်ပှၤဂုာ်လိာ်သးတၢ်စိတၢ်ကမီၤန့ၣ် တမ့ၢ်ထဲပယီၤကီၢ်တဘ့ၣ်ဘၣ်. အမဲရကၤန့ၣ်တလီၤဆီနီတမံၤ တဒ်သိးပယီၤကီၢ်လီၤ. Donald Trump မ့ၢ်ထီၣ်လီၤဒီး အဝဲတဒူၣ်န့ၣ်တဲတမျိုး, Joe Biden မ့ၢ်ထီၣ်ဒီး အဝဲဒၣ်တဲတမျိုး ကီဝဲတၢ်ဂုာ်န့ၢ်လိာ်သးတၢ်စိတၢ်ကမီၤမး တၢ်ဂုာ်န့ၢ်တၢ်စိတၢ်ကမီၤဝဲန့ၣ် တၢ်မၤလၢကီၢ်အမဲရကၤအီၤဒ်န့ၣ် ဂုာ်န့ၢ်တၢ်စိတၢ်ကမီၤန့ၣ် အဂုာ်ဝဲဒၣ်လၢ ပတဲမးလၢတၢ်နၢ်ပၢၢ်လိာ်သးဖီခိၣ်ဒီး လၢတၢ်အဲၣ်တၢ်ကွံအိၣ်ဒံးမး. မ့မ့ၢ်လၢကီၢ်ပယီၤဒီး ဂုာ်လိာ်သးတၢ်စိကမီၤဒီး တန့ၢ်အလီၢ်နၤခးယၤခးလီၤ တၢ်မၤသံမၤဝီ အါတက့ၢ်န့ၣ် တၢ်ကတၢၢ်လၢတၢ်မၤသံမၤဝီထီဘိလီၤမး ကီၢ်ပယီၤအီၤဒ်န့ၣ် အလဲၤယါန့ၣ်မးနီၤ. ဒီးဒ်သိးယိၤကီၢ်န့ၣ် တၢ်ဂုာ်လိာ်သးတၢ်စိတၢ်ကမီၤန့ၣ် အိၣ်ထီဘိလီၤ. နအံၤဂီၢ်ဒ်ဒီး တၢ်န့ၣ်ကိးညါတစဲးလၢတၢ်မၤသံမၤဝီန့ၣ် လၢပတီၢ်လၢဒုးလိာ်သးယၤလိာ်သးဒ်တအိၣ်ဘၣ်မး. အဃိန့ၣ် တၢ်တခါန့ၣ် အကဲဝဲဒၣ်တၢ်ဘၣ်တ့တခါလီၤ တၢ်တမ့ၢ်တၢ်လၢအလီၤဆီဘၣ်. အဃိန့ၣ် အဝဲန့ၣ်တၢ်တခါလၢပဘၣ်နၢ်ပၢၢ်ဝဲ နအံၤဂီၢ်ဒ်ဒီး ပှၤကညီန့ၣ် ယဆိကမိၣ်ပကြၢးကွၢ်လၢပှၤကညီဒီး ပမူကသ့အဂီၢ်ဒ်လဲၣ် ပကထူၣ်ဖျဲးထီၣ်ကျဲဒ်လဲၣ်မး ပဘၣ်ဃုကျဲန့ၣ်တဂီၢ်မး. ပမ့ၢ်အိၣ်မူဒီး ပမ့ၢ်မၤတံၤမၤသကိးမ့ၢ်ဂ့ၤ ပမ့ၢ်မၤပိာ်ထွဲပှၤလၢအအ့ၣ်လိာ်သးခံန့ၣ် အဝဲန့ၣ် နကဘၣ်အ့ၣ်လိာ်သးထီဘိလီၤမး. တၢ်န့ၣ် မ့ၢ်မ့ၢ် မ့ၢ်တဲတဟါညါဒ် ပနၢ်ပၢၢ်ရှဲဒီး ဖးဒိၣ်ညါ ဘၣ်ဃးလၢတၢ်အိၣ်သး နာ်က့ဒီးလၢခံကတၢၢ်ယအဲၣ်ဒိးသံကွၢ်တချုးဒ်လၢပတၢ်ဆၢကတီၢ်လဲၤတလၢဖးယံာ်နာ်က့ ပအဲၣ်ဒိးသံကွၢ်နၤ တၢ်ဂ့ၢ်အါထီၣ်တက့ၢ်. ဘၣ်မနုၤပထံၣ်လၢပပှၤကညီလၢဝဲပပာ်ဒိၣ်ပာ်ကဲအီၤ ပတဲဒီးပပှၤကညီလၢမံၤဒိၣ်သးဖျါ လၢညါထူဝါသ့ၣ်ပှၤသးဝံၣ်တၢ်မံၤဒိၣ် ဝံၤဘျီဒီး လၢအကျါန့ၣ်ပာ်ဃုာ်ဒီးပ KNU နဲၣ်ရွဲၣ်ခိၣ်ကျၢၢ် မ့ၢ်ဝဲဒၣ် ပဒိၣ်မၤရှးနာ်က့ လဲၤသံဝံၤလၢကီၢ်ကၠီၣ်တဲၣ် ပှၤခးသံပှၤထံၣ်အသွံၣ်လီၤလူညၣ်လီၤလူတတဲာ်ရူၢ်လီၤ ပှၤကျါန့ၣ် ဝံၤဘျီဒီးခဲပထံၣ်ဘၣ်လၢပဒ့ခွါ သရၣ် ပှၤသးဝံၣ်တၢ်ဖိ အဲၣ်စ့မူဧါ အဲၣ်မူစ့ဧါ ကဒီးတၢ်ဂ့ၢ်န့ၣ် ပှၤဖိဒံဖိသၣ်သ့ၣ်တဖၣ်တဲထီၣ်ဝဲရၤဒိၣ်မးလၢကထီၣ်ဘၢထီၣ်ကွီၢ် ခီပညီန့ၣ်ဒီး က case အဝဲနီၤ ကအဲၣ်ဒိးဝဲဒၣ်လၢ justice ခီပညီန့ၣ်ဒီး လၢကီၢ်ကၠီၣ်တဲၣ်အပူၤ ပပှၤကလုာ်လၢအလဲၤသံန့ၣ်ဒီး ပတထံၣ်ဘၣ် justice ဒီး ပတပာ်အီၤနီတမံၤယံၤဘၣ်. ခီလီၤပဒိၣ်မၤရှးန့ၣ် ပှၤလၢအဒိၣ်တဂၤယံၤ ပတဲဒိတ့ၢ်ဘၣ်လၢပှၤကညီကျါဖးဒိၣ်တဂၤနာ်က့ဒီး အတၢ်ဂ့ၢ်တၢ်ကျိၤဘၣ်ပှၤလူၤန့ၢ်လူၤတသဲနီတမံၤဘၣ်. ဒီးထူဝါသ့ၣ် အဃိဒီးလၢတၢ်ဂ့ၢ်တခါအံၤန့ၣ် အတကွီၢ်အပူၤဝဲန့ၣ်ဒီး အဝဲနတဲပၠးန့ၢ်ပှၤ ကသ့တမံၤဘၣ် ခီဘၣ်မနုၤလၢပှၤလူၤတန့ၢ်ဘၣ်လဲၣ် ဘၣ်မနုၤလၢ ပှၤလူၤတသ့ဘၣ်လဲၣ် ဘၣ်မနုၤလၢ အမံၤဒိၣ်သးဒိၣ်နာ်က့ဒီး အ case န့ၣ်ကဘၣ်လီၤမးလဲၣ် ပှၤတပာ်ကဲဘၣ်လဲၣ် တၢ်အိၣ်သးန့ၣ်ဟဲအသးဒ်လဲၣ် နတဲပၠးန့ၢ်ပှၤတကဲးကသ့ဧါမ့ၢ် တၢ်အိၣ်သးန့ၣ် တၢလီၤထံၣ်န့ၣ် ယဆိကမိၣ်တၢထံၣ်န့ၣ်လၢခီဖျိဝဲပကဲပှၤကညီ တၢ်လၢပှၤကညီအီၤဒုး ကဲလၢပှၤကညီလၢလီၤဆီဒၣ်တၢ်လၢအိၣ်လၢကီၢ်ပယီၤ ပတဲမးလၢသုတၢ်ကတိၤလၢကီၢ်ပယီၤလီၤ. မ့ၢ်လီၤန့ၣ် တၢ်လၢပှၤကီၢ်ပယီၤန့ၣ် အလုၢ်အပှ့ၤတအိၣ်ဘၣ်. အဝဲနီၣ်ဂံၢ်တၢလီၤ ကီၢ်ပယီၤန့ၣ် အမုၣ်ဂ့ၤခွါဂ့ၤ အမံၤဒိၣ်သးတုၤဂ့ၤနာ်က့ဒီး အလုၢ်အပှ့ၤတအိၣ်ဘၣ်. အကဲထံကီၢ်တဘ့ၣ်လၢ တၢ်ဃူတၢ်ဖိးတအိၣ်ဘၣ် တၢ်အ့ၣ်လိာ်ဝါလိာ်သးထီဘိဝဲဒၣ်န့ၣ် ပတဲမးလၢပှၤအိၣ်လၢကီၢ်ပယီၤပူၤကဒဲကဒဲဒၣ်လဲာ်န့ၣ် အတပာ်လုၢ်ပာ်ပှ့ၤလိာ်သးဘၣ်. နမ့ၢ်ချုးနၤ ယမၤသံနၤ ယမ့ၢ်ချုးယၤ ယမၤသံယၤဖဲန့ၣ် တၢ်မၤသံမၤဝီလိာ်သးန့ၣ် ကီၢ်ပယီၤန့ၣ် အါတလၢအဃိန့ၣ် ပှၤဘၣ်ဃးလၢပှၤကဲဝဲပှၤဟီၣ်ခိၣ်ဖိ human being တဂၤန့ၣ် အလုၢ်အပှ့ၤတအိၣ်လၢၤဘၣ်. တုၤမ့ၢ်န့ၣ် တုၤလၢကစၢ်ထံလီၢ်ကီၢ်ပူၤဒၣ်လဲာ်မးန့ၣ် နပာ်လုၢ်ပာ်ပှ့ၤလိာ်သးအဘျီန့ၣ် နဟးသံနၤလၢပှၤထံပှၤကီၢ်နၤ ပှၤတပာ်လုၢ်ပာ်ပှ့ၤနၤ အဝဲနီၣ်ဂံၢ်တၢတထံၣ် အဝဲန့ၣ်ခံထံၣ်တထံၣ်ဃီဒုန့ၣ် ယသးလၢတၢ်သံဃီန့ၣ် အိၣ်ကလုာ်ကလုာ်ခီဖျိလၢ ဘၣ်သ့ၣ်သ့ၣ်လၢ တၢ်တသူၣ်မံသးမံလိာ်သးဖီခိၣ်ဒီးမၤသံမၤဝီလိာ်သးဃီ အဝဲန့ၣ်တၢ်ဂ့ၢ်န့ၣ် ပာ်ဒုလီၢ်ဒုန့ၣ် နတဲသိးလၢထီၣ်ဘၢထီၣ်ကွၢ်န့ၣ် ယိၤကီၢ်န့ၣ် တၢ်သိၣ်တၢ်သီအိၣ်လီၤတံၢ်လီၤဆဲးလီၤမး အဒိ ပှၤတဂၤသံန့ၣ် နအဲၣ်ဒိးသ့ၣ်ညါလီၤတံၢ်လီၤဆဲးန့ၣ် နကဘၣ်လဲၤတီၣ်ထီၣ်ဝဲဒၣ်လၢပၢၤကီၢ် ခီမီန့ၣ် ဘၣ်လဲၤတီၣ်ထီၣ် ပှၤကညီကိးဝဲဒၣ်လၢကိဖိမး တၢ်န့ၣ် နဘၣ်လဲၤတီၣ်ဝဲဒၣ်ကိဖိ ခီမီန့ၣ် ပှၤတဂၤသံလီၤန့ၣ် နဘၣ်တီၣ်ထီၣ်ကိဖိန့ၣ် မ့ၢ်ကလီၤဝါကျိာ်န့ၣ် အ case မး နဘၣ်တီၣ်ထီၣ်ဝဲတၢ်ဂ့ၢ်ဝဲန့ၣ် ဝံၤလီၤဒီးပှၤကဘၣ်သမံသမိး နကတီၣ်တၢ်သ့ၣ်တဖၣ်န့ၣ် အလၢာ်ကျိၣ်လၢာ်စ့ယ့ၤ ဘျီဒုဒီး ခံထံၣ်တထံၣ်အီၤဒုန့ၣ် ပဝဲပှၤကညီအီၤဒုန့ၣ် တဘျီတခီၣ်န့ၣ် အိၣ်လၢယိၤကီၢ်န့ၣ် အတဖိးသဲစးယ့ၢ်ဘၣ် အဖိးဖိးတဖိးဖိး တၢ်ဂ့ၢ်တဖၣ်န့ၣ် ပၣ်ဃုာ်ပၣ်ဂီၢ်ယ့ၤ ဝံၤလီၤန့ၣ် နမ့ၢ်တီၣ်ထီၣ်နတၢ်ဂ့ၢ်ဝဲန့ၣ်ဟီဒုဒီး ယိၤပၢၤကီၢ်န့ၣ် ကဘၣ်လူၤသမံသမိးဝဲဒၣ် အဝဲန့ၣ် နာ်က့န့ၣ် တဘျီတခီၣ်န့ၣ် ယသးကီၢ်ပယီၤန့ၣ် အကဲဝဲထံကီၢ်တဘ့ၣ်လၢ အတပာ်လုၢ်ပာ်ပှ့ၤလိာ်သးဘၣ် အမၤသံမၤဝီလိာ်သး ကွၢ်လၢနမၤအဃိန့ၣ်ဒီး ယိၤဃီဒုန့ၣ် နမ့ၢ်လဲၤတီၢ်နာ်က့န့ၣ် အဝဲကတဲနၤလၢအိၣ်ခိးအိၣ်ခိး မ့ၢ်ဝဲလဲၣ် တၢ်လၢပှၤကီၢ်ချၢဒဲးန့ၣ် အဲၣ်လီၤကစၢ်သးခဲလၢာ်လီၤ. အဃိန့ၣ် ယိၤကွၢ်နၤန့ၣ် တနံၤတနံၤန့ၣ် ပှၤမၤသံလိာ်သးဒီဒူၣ် ယိၤကဒဲကဒဲမ့ၢ်နီၤ မ့ၢ်အီၣ်ဟုၣ်တၢ်အီၣ်ဘျၣ်တၢ်န့ၣ် တၢ်ဂ့ၢ်န့ၣ်အိၣ်ကလုာ်ကလုာ်လီၤ. အဝဲတၢ်မၤသံမၤဝီန့ၣ် အိၣ်ကလုာ်ကလုာ်အဃိဒီး နဲန့ၣ် တၢ်တထံၣ်န့ၣ် နကဲဝဲပှၤပယီၤကီၢ်ဖိ နကဲထီၣ်ပှၤပယီၤကီၢ်ဖိန့ၣ်ဒီး ယိၤန့ၣ် အကဘၣ်မၤဆိဝဲအတၢ်ဂ့ၢ်လၢအထံဖိကီၢ်ဖိတၢ်ဂ့ၢ်လီၤ. နီၣ်ဂံၢ်တၢန့ၣ် အထံဖိကီၢ်ဖိတၢ်ဂ့ၢ်န့ၣ် အကဘၣ်ကျဲၤဆိဝဲတခါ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 ဝံၤမးဒီး မ့ၢ်တုၤလၢနတၢ်မးဒီး ပှၤကမၤန့ၢ်နတၢ်လီၤ. အဃိန့ၣ် ဝဲပှၤကညီဒုန့ၣ် တုၤလၢ ခီမီဒီးတၢ်ဂ့ၢ်တခါနာ်က့န့ၣ် ဒ်သိးလၢပှၤကမၤန့ၢ်တၢ်န့ၣ် နကဘၣ်လဲၤ ခီမီဒီးအိၣ်တခ့တလါခံလါတဘျီန့ၣ် နကဘၣ်လဲၤသံကွၢ်က့ၤမးမးလီၤ. နကဘၣ်မၤမူမၤဂဲၤအီၤထီဘိအံၤလီၤ. ဘျီန့ၣ် နကျိၣ်စ့နကဘၣ်အိၣ်က့ၤ ဘျီဒုန့ၣ် ဒ်သိးနကဲ ခီဖျိနကဲဝဲယိၤထံဖိကီၢ်ဖိအဃိဒီး နမ့ၢ်ကဲထီၣ်ပှၤမုၢ်ဆ့ၣ်မုၢ်ဂီၤလဲၤတီၢ်တၢ်ဂ့ၢ်န့ၣ် တဘျီခီန့ၣ် ပှၤတပာ်လုၢ်ပာ်ပှ့ၤနတၢ်လဲၤကိၢ်ယ့ၢ်ဘၣ်. အဒိမ့မ့ၢ်လၢနမ့ၢ်အိၣ်ဒီးနဒိၣ်ပှၢ်လၢအလုၢ်အပှ့ၤမ့ၢ်အိၣ်ခီဒုန့ၣ် အလဲၤတမံၤ အဒိယသိးကီၢ်အမဲရကၤတဂၤ အထံဖိကီၢ်ဖိလဲၤသံလၢယိၤကီၢ်လီၤခဲကဲန့ၣ် တၢ်ဂ့ၢ်တၢ်ကျိၤန့ၣ် တဲနၤ တလါခံလါတီၢ်ပူၤန့ၣ် ဖျါဘျီဃီလီၤ. တဂၤမၤသံကၠီၤသူမၤသံကၠီၤဝါမၤသံန့ၣ် မၤဝဲလၢချ့လီၤ. အတက့ၢ်ကၢ်လီၤ တရူးထံဖိကီၢ်ဖိန့ၣ် မၤဝဲချ့ အဝဲပယီၤကီၢ်ဒု ပယီၤကီၢ်ဒုန့ၣ် ကချ့ကီၢ်ဒုဒီး နပဒိၣ်တအိၣ် နပဒိၣ်လၢပယီၤဟီဒုဒီး နကလဲၤတဲတဂၤလၢပယီၤလီၤဒုဒီး ပယီၤဒၣ်ထံဖိကီၢ်ဖိမး ကမၤလီၤစှၤဘၣ်ဝဲကွဲးတကဆံညါလီၤ မ့ၢ်သံဒု အိၣ်လၢသးပူၤကိးညါတဆံးစှၤလီၤဒၣ်တဂၤ မ့ၢ်ဧါ. အဃိန့ၣ် ပယီၤကဟံးထီၣ်နတၢ်ဂ့ၢ်တၢ်ကျိၤဒီး ပယီၤကဘၣ်ဟဲတဲဒီးလၢယိၤ အဝဲယိၤပၢၤကီၢ်တဆီဒီး ယပှၤထံဖိကီၢ်တဂၤအံၤန့ၣ် ပှၤမၤသံလီၤန့ၣ် ကျဲၤန့ၢ်ကွၢ်ယၤတထံၣ်န့ၣ်န့ၣ် ပယီၤခဲမၤအီၤန့ၣ် ပယီၤတမၤဃုာ်ဘၣ်တၢ်ဂ့ၢ်ဝဲန့ၣ်မ့ၢ်ဧါ. အဃိန့ၣ် ပှၤကညီတၢ်ဂ့ၢ်န့ၣ် အါတက့ၢ်လၢပတဲလၢမိၢ်ထံဆၢကီၢ်ဆၢဒီး လီၤဆီလၢပှၤကညီန့ၣ် နတဲယသိးလၢပဒိၣ် ယသိးလၢ Masa case ဒ်န့ၣ် ခီမီ okay ပှၤမၤသံအီၤလီၤဒီး ပၢၤကီၢ်ဟဲန့ၢ်တၢ်ဂ့ၢ်တၢ်ကျိၤ ဟဲန့ၢ်တၢ်ကျိၤလီၤဒီး ခီမီဒီး ဒ်လဲၣ်ဒ်လဲၣ်ဒီး ပှၤကျဲၤလိာ်သးဖဲထံဆၢကီၢ်ဆၢန့ၣ် မ့ၢ်အတၢ်လဲၤတုၤဖဲလဲၣ်ဖဲလဲၣ်ဒီးပတကျၢၤဘၣ် ယသိးထူဝါတၢ်ဂ့ၢ်နာ်က့သတးန့ၣ် အခီမီန့ၣ် လၢအကလဲၤဝဲဒၣ်ဖျိဖျိဖျါဖျါယသိးလၢ သဲစးတၢ်ဝဲဒီး ပတသ့ၣ်ညါနၢ်ပၢၢ်လၢၤဘၣ်ဒီး ပတနၢ်ဟူနၢ်စိၤလၢၤဘၣ်. အဒိယသိးနတဲမုၢ်ကီၢ်ယသိးလၢသးစၢ်တဂၤ ယသိးလၢအသံလၢဘီကီးပူၤနာ်က့ တၢ်ဂ့ၢ်ရၢန့ၣ် အကလဲၤယါန့ၣ်လီၤမး ခီမီန့ၣ် တၢ်ဂ့ၢ်ရၢန့ၣ် နမ့ၢ်အဲၣ်ဒိးလၢဖျိဖျိဖျါဖျါအီၤန့ၣ် နကျိၣ်နစ့ကဘၣ်အိၣ်က့ၤမ့ၢ်လီၤဒုန့ၣ် နပဒိၣ်ပပှၢ်နာ်က့န့ၣ် အကဘၣ်ဆီၣ်ထွဲမၤစၢၤနၤယ့ၢ်မး ဘၣ်ဃးလၢတၢ်ဂ့ၢ်လၢ ကဲဝဲဒၣ်လၢနကဲဝဲထံဖိကီၢ်ဖိတဂၤလၢအသံဝဲလၢပှၤထံပှၤကီၢ်ယါန့ၣ်မးနီၤ. အဃိန့ၣ်ဒီး နမ့ၢ်အဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤန့ၣ် နကဘၣ်လူၤအီၤလီၤတံၢ်လီၤဆဲးယ့ၢ် နစ့ကဘၣ်အိၣ်ယ့ၢ်လီၤ. ဝဲပှၤကညီဒုန့ၣ် သ့ၣ်ညါတၢ်လီၤ. လၢနကိာ်န့ၣ် ပှၤသိၣ်လိနၤလၢဘၣ်လံၣ်အီၣ်ဆၣ်လံဒီး လၢနခီသူမွဲကျိဝၢ်ခီန့ၣ် နဘၣ်ခီဟုၣ်ခီဘျးလီၤမ့ၢ်ဧါ. အပှၤတနီၤန့ၣ် အကဖီၣ်ဝဲဒၣ်ပယီၤ passport နာ်က့ အတလဲၤတုၤလၢဝ့ၢ်တကူၣ် အလဲၤတုၤလၢမါတလ့ အတလဲၤတုၤလၢနေပြည်တော်ဘၣ်. အတ့ပယီၤ passport န့ၣ် တ့ဟုၣ်ပယီၤ passport နီၢ်ဆိလီၤ. အမံၤန့ၣ် နကိးဝဲ အဒိပှၤတဂၤအမံၤလၢစီဂ့ၤလီၤ နလဲၤကွၢ်လၢ passport လၢ မောင်ထွန်းလင်း ဘျီဃီလၢပယီၤ passport ပူၤန့ၣ် အဃိန့ၣ် ပှၤကညီန့ၣ် အတၢ်အိၣ်မူန့ၣ် နမ့ၢ်လံၣ်အီၣ်လီဆါယဲန့ၣ် အကဲတၢ်ကွၢ်တၢ်ခဲလၢနဂီၢ်ဖးဒိၣ်မး မ့ၢ်ဧါ. အဃိန့ၣ် တဘျီတခီၣ်န့ၣ် အကၠီၣ်ပယီၤခိၣ်ဂီၤန့ၣ်မးန့ၣ် ပယီၤစံးအီၤ နမံၤယါလီၤဒီး လၢန့ၣ်ပှၤကိးညီနုၢ်အီၤလၢဖးပနၢ်ဒီး ပယီၤစံးအီၤနမံၤယါလီၤ ပယီၤပၢၤကီၢ်စံးအီၤနမံၤယါလီၤ ယမံၤလၢဖးပနၢ် အဝဲဒၣ်ကွၢ်လီၤလၢအဖးလၢအမၢ်ဘိးတ့ၢ်ဝဲအိၣ်လၢသန်းထွန်းအောင် မ့ၢ်တခီန့ၣ် ပှ့ၤ အဃိန့ၣ် ပှၤကညီတၢ်အိၣ်သးန့ၣ် အလဲၤယါန့ၣ်မး ခီမီ အဝဲန့ၣ် လၢနကဲထံဖိကီၢ်ဖိတဂၤလၢ အခီမီန့ၣ် အလုၢ်အပှ့ၤန့ၣ် ဖးစှၤညါမး အဝဲန့ၣ် မ့ၢ်ဒၣ်ယအဲၣ်ဒိးတဲပၠးတခါမး အဝဲန့ၣ် အဃိန့ၣ်ဒီး အဝဲန့ၣ်မ့ၢ်ဒၣ်တၢ်စံးဆၢပှၤခိၣ်န့ၣ် ယစံးဆၢသ့ထဲမးတဂၤလၢယတၢ်နၢ်ပၢၢ်မးနီၤ. တၢ်ဘျုးဒိၣ်မးန့ၣ်လီၤ. အခီပညီန့ၣ်ဒီး ပှၤလၢဟဲသံလၢယိၤကီၢ်န့ၣ်န့ၣ် ကဘၣ်မ့ၢ်ထံကီၢ်ပဒိၣ်ပပှၢ် လူၤထွဲတၢ်ဂ့ၢ်တၢ်ကျိၤ အထံဖိကီၢ်ဖိ ထံဖိအပဒိၣ်ကပှၢ်ကဘၣ်လူၤထွဲအထံဖိကီၢ်ဖိအတၢ်ဂ့ၢ်တၢ်ကျိၤ မ့ၢ် ပှၤကညီဒီးခီဖျိလၢ ပတဲမ့ၢ်ကိၣ်ဒံး ထူဝါမ့ၢ်ဂ့ၤ မၤရှးမ့ၢ်ဂ့ၤ မတၤမ့ၢ်ဂ့ၤ ခီဖျိဒီး အပဒိၣ်ဟီန့ၣ် အိၣ်လၢပယီၤပဒိၣ် ပယီၤဟီဒီးတကွၢ် ပယီၤဟီဒၣ် ပှၤကညီမ့ၢ်သံဒီးသးခုဝဲလံ အခီဖျိ case ကျါဒၣ်လဲာ်တန့ၢ်လၢၤဘၣ်န့ၣ် ပအဲၣ်ဒိးတဲဒ်န့ၣ်နီၤ. အါတက့ၢ်အလဲၤယါန့ၣ်လီၤမး ပတဲလီၤ အါတက့ၢ်အကကတၢၢ်ကယါန့ၣ်ခဲလၢာ်ဃၣ်ဃၣ်လီၤမး. မ့ၢ်တဲယါန့ၣ်ဒီး အဝဲဒၣ် ပန့ၢ်ဘၣ်တၢ်စံးဆၢဒီး တၢ်လၢပအဲၣ်ဒိးသ့ၣ်ညါဒီး ပန့ၢ်ဘၣ်မျးကယၤပှဲၤပှဲၤန့ၣ်လီၤ. အဃိန့ၣ်ဒီး တၢ်လၢပတသံကွၢ်ဘၣ်နၤ လၢနအဲၣ်ဒိးတဲအါထီၣ်အိၣ်တမံၤမံၤဒံးဧါ. တၢ်လၢယအဲၣ်ဒိးတဲဒုတဟါညါဒု တအိၣ်လၢၤဘၣ် အဲၣ်ဒိးတဲတခါလၢ နမ့ၢ်အဲၣ်ဒိးတၢ်ဆီတလဲန့ၣ် နကဘၣ်မၤတၢ်ဆီတလဲမး. ခီမီန့ၣ် နမ့ၢ်အဲၣ်ဒိးတပၢၤလၢအသီဒီး နကဘၣ်ပှ့ၤတပၢၤလၢအသီ. မ့ၢ်ဧါ, နမ့ၢ်အဲၣ်ဒိးတပှ့ၤလၢပၢၤလၢအသီဒီး နဖီတပၢၤဝံၤဝးဖျၢၣ်အံၤန့ၣ် လီၤလၢဖိကၠိလံၤကၠိန့ၣ် သူၣ်ပာ်သူၣ်ဘံၣ်န့ၣ် ဘၣ်မၤယါန့ၣ်. ကဲ မ့ၢ်တဲယါန့ၣ်ဒီး ပအဲၣ်ဒိးစံးဘျုးက့ၤပှၤဒိကနၣ်တၢ်ဖိကိးနီၢ်ဂၤဒဲး, ကီၢ်သူလ့ၤဖိမုၣ်ဖိခွါကိးနီၢ်ဂၤဒဲး, အဝဲအံၤဒ်သိးလၢသု request ပှၤအသိးန့ၣ်ဒီး ပသုဃ့ထီၣ်ပှၤ လၢသရၣ်ပှဲၤဘိကတဲပၠးန့ၢ်ပှၤတၢ်အိၣ်သးဝဲအံၤ, ဒီးအဝဲအံၤဒ် တဟါညါဒ်သုနၢ်ဟူဘၣ်လံ. အဃိန့ၣ်ဒီးသုကဟ့ၣ်ဒီးဘၣ် သု comment သုက share ဘၣ် သုက subscribe ဘၣ်, ဒီးတကတီၢ်ဃီအဝဲနာ်က့လၢအကစၢ် channel ပူၤအိၣ် လၢကျိၤကလုာ်န့ၣ်န့ၣ် အဝဲဒၣ်အိၣ်ဖဲန့ၣ် သုကလဲၤနုာ်လီၤဒီးဟ့ၣ်ဂံၢ်ဘါဘၣ် အဝဲဒၣ် မၤလိနၢ်ပၢၢ်ဝဲဟ့ၣ်တၢ်သ့ၣ်ညါနၢ်ပၢၢ်အါမး အဃိန့ၣ်ဒီးသုကလဲၤနုာ်လီၤဘၣ်ဖဲန့ၣ်စ့ၢ်ကီး, ဒီးပအဲၣ်ဒိးစံးဘျုးဘၣ်က့ၤနၤဒိၣ်မးလၢန့ၢ်ပှၤတၢ်ဆၢကတီၢ်ဒိၣ်မးန့ၣ်လီၤ. ပမ့ၢ်ကွၢ်က့ၤ ဘၣ်ထီၣ်ကၠိထီၣ်ကီၢ်ဘၣ်ကတဲာ်ကတီၤ အဝဲဒၣ် lesson plan နာ်က့န့ၣ်ဒီးန့ၢ်ပှၤတၢ်ဆၢကတီၢ်အဃိ ပအဲၣ်ဒိးတဲတၢ်ဘျုးဒိၣ်မးန့ၣ်လီၤ. ဒီးလၢခံကတၢၢ် ပကထံၣ်လိာ်က့ၤသး လၢကီၢ်သူလ့ၤတၢ်သဘျ့နီၣ်ယၤတဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ပတၢ် မ့ၢ်ယၤဒီးပသရၣ်ပှဲၤမူပတၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤ ပကီၢ်သူလ့ၤဒီးဆိၣ်ဂ့ၤက့ၤ ကီၢ်အမဲရကၤန့ၣ်တက့ၢ်. တၢ်ဘျုး တၢ်ဘျုး.